Happy Sunday, happy Sunday. Happy Sunday, happy Sunday နီၤ. တဟါညါအံၤ ပကတဲမီၤမံအူဂ့ၢ်တစဲးဖိနီၤ. ပကတဲဒါဖိ ABC တစဲးဖိနီၤ, ဒီးနီၢ်ဆဲးတိၢ်တစဲးဖိ, ကိးဂၤဒဲးလၢလၢထီဒါ KTLA လီၤ. Thank you, thank you. အိၣ်ခိးအါထီၣ်ညါစဲးဖိနီၤ, မုၢ်ဆါခီဝဲလဲၤဘၣ်ယၤကနီၤမီၢ်ကဲ Thank you, thank you. တၢ်ဘျုး တၢ်ဘျုးကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, တၢ်ဘျုး တၢ်ဘျုး တၢ်ဘျုး. အဝဲဒၣ်ပကတဲဘၣ်ဃးဒီးတၢ်ဂ့ၢ်တၢ်ကျိၤစၢၤဂီၤနံၤဟါလၢအဂ့ၤကိးဂၤဒဲးနီၤ, ယွၤဆိၣ်ဂ့ၤကိးဂၤဒဲး. ပကတဲဒၣ်ပှၤကညီလၢ ပှၤဆိကမိၣ်ဒိၣ်အီၤမ့ၢ်နီၤ, ပှၤဆိကမိၣ်ဒိၣ်ဝဲသ့ၣ်တဒူၣ်န့ၣ်နီၤ. ဝဲဒၣ်ပှၤဒုးပှၤမ့ၢ်တတဲပဂ့ၢ်ဘၣ်, ပှၤမ့ၢ်တမၤပာ်သဲးလၢပှၤဘၣ်ဒီး ပတတဲပှၤညီဘၣ်. အဃိန့ၣ် ပှၤကဲ lawyer ဧါ, ပှၤကဲပလံၤဧါ, ပှၤကဲမတၤဒ်လဲၣ် ကဲထီၣ်ဝဲ, ဘၣ်သးစူၣ်ပှၤစူၣ်ထီၣ်ဝဲနီၤ. အဃိန့ၣ် ပှၤကညီန့ၣ် အတၢ်ခွဲးတၢ်ယာ်အိၣ်ကိးဂၤဒဲးလီၤ. နမၤဝဲညီဒီးပှၤမၤနၤလီၤနီၤ. ဘၣ်တဲဝဲသ့ၣ် ဘၣ်တဲဝဲသ့ၣ်. အဃိန့ၣ် ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, အဆိကတၢၢ်န့ၣ် ယအဲၣ်ဒိးတဲဝဲဘၣ်သး အဝဲဒၣ်ဆၢဝံၣ်သိတစဲးဖိ ယဆိကမိၣ်ဆၢဝံၣ်သိန့ၣ် ကဘၣ်ဘှီတသ့ဘၣ်နာ်က့ ကဘၣ်ဘှီလီၤသး ကဘၣ်အိၣ်လံကမးနီၤ. အဃိသတးန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်ဟီဒ်န့ၣ် ဘၣ်ဃးဒီးလၢယတဲဆၢဝံၣ်သိန့ၣ် ယတဲဆၢဝံၣ်သိတဂၤတီတီလီၤနီၤ. ယတတဲဘၣ်ဃးဒီးအပၢ်အမိၢ်ဘၣ်. ဘၣ်ဆၣ်သနာ်က့ ခီဖျိလၢဝဲအိၣ်အတၢ်အိၣ်မူအိၣ်ကဲကဲန့ၣ်အဃိသတးန့ၣ် အဝဲဒၣ်ဘၣ်ဒိကဒါအမိၢ်အပၢ်ဒီး ယဆိကမိၣ်အဝဲအိၣ်ဝဲဒၣ်ပှၤကညီတဂၤလၢအိၣ်အနံၣ် 30 နုာ်လီၤလၢ 30 ဘျဲၣ်ဒ်န့ၣ် အတၢ်သ့ၣ်ညါတၢ်ပာ်သးကဘၣ်ဂ့ၤထီၣ်လီၤနီၤ. သုမ့ၢ်ထံၣ်ဝဲဒၣ်ဆၢဝံၣ်သိတဂၤန့ၣ်နာ်က့န့ၣ် အဝဲဒၣ်ဟးခါမဲာ်တၢ်မ့ၢ်ဂ့ၤ ဟးဆှၢတၢ်မ့ၢ်ဂ့ၤ မ့ၢ်ဘၣ်ဃးဒီးလၢတၢ်ထီဒါ KTLA န့ၣ် ဟဲဆဲးကျိးယၤ တၢ်ဝဲန့ၣ်န့ၣ် တၢ်မၤလီၤမုၢ်လီၤဖးတၢ် ဘၣ်မနုၤအဃိသတးလၢဘၣ်တၢ်လီၤမၤလီၤ ဘၣ်မၤလီၤမုၢ်လီၤဖးတၢ်လဲၣ်န့ၣ် ပမ့ၢ်အဝဲသ့ၣ်ခိၣ်နၢ်စ့ၢ်ကီးတဲဒၣ်လၢပအဲၣ်ဘၣ်တၢ်ဃူတၢ်ဖိး ပလိၣ်ဘၣ်တၢ်ဃူတၢ်ဖိးမ့ၢ်ယၤ အမ့ၢ်ပျၢ်လီၤအဒံၣ်အဖိတၢ်အိၣ်မူအိၣ်ဒ်ဒ်န့ၣ် တမ့ၢ်လၢယတဲလၢဆၢဝံၣ်သိအမိၢ်အပၢ်ဘၣ်နီၤ. အဝဲအိၣ်ဃူ KNU ခိၣ်နၢ်, အဝဲအိၣ်ဃူဝဲဒၣ် mafia ခိၣ်နၢ်, ဒီးအဝဲအိၣ်မူဒ်န့ၣ် အခိၣ်အနၢ်မ့ၢ်တတဲအီၤဘၣ် မ့ၢ်ပျၢ်လိာ်အီၤခီဒ်န့ၣ် ပကဘၣ်တဲအီၤလီၤ. ပမ့ၢ်တဲလၢ KNU န့ၣ် လိၣ်ဘၣ်တၢ်ဃူတၢ်ဖိးလၢသုးခိၣ်ကျၢၢ်နဒါအိၣ်, ဝဲပဝဲစ့ၢ်ကီး ပလိၣ်ဘၣ်စ့ၢ်ကီးတၢ်ဃူတၢ်ဖိး ပပှၤကလုာ်ကိးဒူၣ်ဒဲးလီၤ. ပပှၤကလုာ်လၢအဝဲအိၣ်လၢထံလီၢ်ကီၢ်ပူၤလီၤဖးသ့ၣ်တဖၣ်န့ၣ် အဖီၣ်စုကဝဲၤကိးဂၤဒဲးလီၤ. အဃိသတးန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်န့ၣ် အဝဲသ့ၣ်စုတလၢခီၣ်တလၢမ့ၢ် အဝဲသ့ၣ်မ့ၢ်စုတလၢခီၣ်တလၢန့ၣ် ဟီဒ်န့ၣ် အဝဲကဲဒၣ်ကဲထီၣ်က့ၤလၢ တၢ်ဘၣ်ဂံာ်ဂူာ်မ့ၢ်အိၣ်န့ၣ် ကဲထီၣ်က့ၤတၢ်ဂၤသွံၣ်ဂၤစီၤသ့မ့ၢ်နီၤ. အဃိန့ၣ် ဆၢဝံၣ်သိန့ၣ် ယတဲလၢဆၢဝံၣ်သိန့ၣ်နီၤ ယတအဲၣ်ဒိးတဲလၢအမိၢ်အပၢ်ဘၣ်. အမိၢ်အဝဲဒၣ်ကဲသိးဒီးလၢ ပှၤဟဲ message ယၤအါဒံအါဂၤန့ၣ် ပှၤတဲယၤလၢအမိၢ်န့ၣ် ကဲဒၣ်ပှၤကညီလၢအဂ့ၤလီၤ. ဒီးအဝဲဒၣ်အပၢ်နာ်က့န့ၣ် ကဲသုးတဂၤလၢအဂ့ၤလီၤ. အဃိသတးခီဖျိလၢအပၢ်န့ၣ် အိၣ်လၢ KNU အတၢ်ပၢတၢ်ပြးဖးလၢ်, ဘၣ်မနုၤလၢအိၣ်လၢ KNU တၢ်ပၢတၢ်ပြးဖးလၢ်လဲၣ်န့ၣ် ဘၣ်တၢ် brainwash အီၤလၢ KNU ခိၣ်နၢ်စှၤဒံစှၤဂၤလၢယတၢ်နၢ်ပၢၢ်အဖီခိၣ်မ့ၢ်နီၤ. ဘၣ်မနုၤအဃိသတးလဲၣ် ခိၣ်နၢ်တဂၤလၢအဝဲပၢတၢ်အနံၣ်ပှဲၤပှဲၤန့ၣ် ပၢဆှၢတၢ်ဂ့ၤ မၤတၢ်ဂ့ၤန့ၣ် ဘၣ်မနုၤအဃိသတးလၢ ခိၣ်နၢ်လၢ KNU တကပၤမၤတၢ်လၢတမ့ၢ်တတီၢ်ဘၣ် တဘၣ်တလိဘၣ် လၢဃုာ်လၢမူးယစ်ဆေးဝါး လၢဃုာ်လၢ mafia တၢ်ဖံးတၢ်မၤဆါအီၣ်ပှၤကညီန့ၣ် အဘၣ်အိၣ်ဒံးဝဲဖဲန့ၣ်လဲၣ်န့ၣ် ကဘၣ်မ့ၢ်လၢ brainwash အီၤကဘၣ်အိၣ်လီၤ. အဃိန့ၣ် တၢ်တခါန့ၣ်ခီဒ်န့ၣ် ပကတဲလၢအမိၢ်အပၢ်တကျိးဘၣ် အမိၢ်တကျိးဘၣ် ပတဲတသ့ဘၣ်. ပှၤကညီလၢတကျိးဘၣ်န့ၣ် ဆၢဝံၣ်သိတဂၤတီတီလီၤနီၤ. အဃိန့ၣ် တၢ်တခါန့ၣ်ဟီဒီး အမိၢ်အပၢ်မ့ၢ်သးဘၣ်ဒိဘၣ်ဃးဒီးလၢယတဲဆၢဝံၣ်သိခီဒ်န့ၣ် ယဃ့ဝံသးစူၤအီၤလၢခဲခဲအံၤလီၤ. ယတဲန့ၣ် ယတဲဆၢဝံၣ်သိတဂၤလီၤ. ဒီးအဝဲမ့ၢ်ဘှီလီၤတၢ်အိၣ်မူဒီးဘှီ, မ့ၢ်တဘှီဘၣ်ခီဒ်န့ၣ် ယဆိကမိၣ်န့ၣ် နသုနာ်က့ သုကဘၣ်ဟံးထီၣ်စု သုကဘၣ်ဟံးထီၣ်အဝဲဒၣ် သိၣ်အသီလီၤမ့ၢ်နီၤ. ပမ့ၢ်အဲၣ်ဒိးတၢ်ဃူတၢ်ဖိးန့ၣ် ပတဘၣ်လိၣ်ဟးတဲလီၤမုၢ်လီၤဖးတၢ်ဘၣ်. မ့ၢ်အဲၣ်ဒိးတၢ်ဃူတၢ်ဖိးန့ၣ် ဘၣ်လိၣ်ဟးဆီၣ်တံၢ်မၤနၢၤ တၢ်ကရၢကရိနီတဖုဖုဘၣ်. ယဲယအဲၣ်ဒိးတဲန့ၣ်ဒ်န့ၣ်နီၤ. အဃိန့ၣ် ယအဲၣ်ဒိးဟဲတဲဘၣ်သးလၢဆၢဝံၣ်သိအမိၢ်လၢအပၢ်ခံဂၤန့ၣ်နီၤ, တမ့ၢ်လၢယထံၣ်ကမၣ်သုနီတမံၤမံၤဘၣ်. တၢ်တဲလၢယတဲသ့ၣ်တဖၣ်န့ၣ် ယတဲလိၤလိၤဆၢဝံၣ်သိလီၤနီၤ. အဃိန့ၣ် ဘၣ်ဆၣ်သနာ်က့ဒီး သုမ့ၢ်ယဆိကမိၣ်န့ၣ် အတၢ်အိၣ်မူအကဘှီလိာ်သးတစဲးတမှဲၤလံကဲအသၢကဲကဲနီၤ. မ့ၢ်တဘှီဘၣ်နာ်က့ ကဘၣ်ဟးမၤခူသူၣ်ခူလံာ်ဝဲလီၤ, မၤဝဲပျိပျါတဘူၣ်ဘၣ်နီၤ. အဃိန့ၣ် ပှၤမ့ၢ်တဲဆါကၠီၤနဒါလံဝဲသးခု, ပှၤမ့ၢ်ကွဲးဆါကၠီၤနဒါလံဝဲသးခု, တၢ်ဂ့ၢ်တခါန့ၣ်နာ်က့ဝဲဒၣ် အဝဲနီၤဘၣ်ပခိၣ်နူာ် နီၤဘၣ်ပမဲာ်သၣ်ချံဒီးပဘၣ်တဲ အဃိန့ၣ်ဝဲန့ၣ် ယအဲၣ်ဒိးဟဲဃ့ဝံသးစူၤဝဲဒၣ်ဆၢဝံၣ်သိအမိၢ်လၢအပၢ်နီၤ. မ့ၢ်အဖိခွါဒီးတဝံသးစူၤဘၣ်, ဘၣ်မနုၤအဃိသတးလဲၣ် ယတဲတၢ်န့ၣ် တၢ်မ့ၢ်တၢ်တီခဲလၢာ်အဃိသတးန့ၣ်နီၤ. အဝဲ ပှၤကညီလၢထီဒါဝဲဒၣ် KTLA, ပှၤကညီလၢထီဒါဆီၣ်သနံးက့ၤဝဲဒၣ် အကစၢ်ပှၤကလုာ်န့ၣ် အကဲယဒုၣ်ဒါခဲလၢာ်လီၤ. ဝံၤန့ၣ် ပှၤကညီအါဒံအါဂၤန့ၣ် ဟဲဆၢန့ၢ်ဝဲဒၣ်ယၤ ဒါဖိ ABCD မီၢ်မ့ၣ်အူ, အဝဲပာ်လီၤဝဲဒၣ်နီၢ်ဆၢၣ်တိၢ် အတၢ်ကစီၣ်ဘၣ်ဃးဒီးဝဲဒၣ်လၢ သုးခိၣ်ကျၢၢ်နဒါအတၢ်ဂီၤတခါန့ၣ်နီၤ, ပာ်လီၤဝဲဒၣ်န့ၣ် part 1, part 2, part 3, part 4 မ့ၢ်နီၤ. ယအဲၣ်ဒိးတဲဘၣ်သးပှၤတဂၤန့ၣ်တက့ၢ်နီၤ. အိၣ်ခိး ယကလဲၤဃုတၢ်ဂီၤတက့ၢ်နီၤ. သုမ့ၢ်ဘၣ်သးသ့ၣ်ညါဘၣ်သးတၢ်မ့ၢ်တၢ်တီ, ပှၤတဲတၢ်ဂ့ၢ်ဝဲအံၤ တၢ်မ့ၢ်တၢ်တီ တၢ်တမ့ၢ်တတီဟီဒုန့ၣ် နသု လိၣ်လိၣ်သုခဲစးယၤအခီဒုန့ၣ်နီၤ, လဲၤကွၢ် direct လၢအဝဲသ့ၣ် comment န့ၣ်, သုဘၣ်လဲၤကွၢ် direct လၢအဝဲသ့ၣ် comment န့ၣ် သုဘၣ်လဲၤကွၢ် direct လၢအဝဲသ့ၣ် comment လီၤ. ဘၣ်မနုၤအဃိသတးလဲၣ်, comment တၢ်လၢပှၤမၤတၢ်ပှဲၤမံၤလဲၣ်န့ၣ် အိၣ်လၢ comment လၢ အဝဲဒၣ် YouTube တဖျၢၣ်လၢအမံၤလၢနီၢ်ဒ့မုၣ်တဂၤန့ၣ် ခီဒုန့ၣ် အဝဲဟံးန့ၢ်နီၢ်ဆၢၣ်တိၢ်တၢ်ကစီၣ်, ဘၣ်ဆၣ်သနာ်က့န့ၣ် အဝဲအိးထီၣ် comment တဘူၣ်ဘၣ်, အိးထီၣ် comment တဘူၣ်ဘၣ်ခီဒုန့ၣ် နီၢ်ဆၢၣ်တိၢ်တဲတၢ်မ့ၢ်တၢ်တီ တတဲတၢ်မ့ၢ်တၢ်တီခီဒုန့ၣ် ကမျၢၢ်ထံဖိကီၢ်ဖိတနၢ်ပၢၢ်ဘၣ်ကအိၣ်, ကသ့ၣ်ညါတသ့ၣ်ညါထွဲဘၣ်ကအိၣ်. မ့မ့ၢ်လၢမီၤမ့ၣ်အူဒါဖိ ABCD တၢ်အုးတဒုန့ၣ်ခီဒုန့ၣ် အဝဲဒၣ်အိး comment အဝဲဟံးနီၢ်ဆၢၣ်တိၢ်အတၢ်ကစီၣ်န့ၣ် အိး comment, အိး comment အဃိန့ၣ် ပခဲဖး, အဝဲဒၣ်သုမ့ၢ်ဘၣ်သးသ့ၣ်ညါတၢ်မ့ၢ်တၢ်တီခီန့ၣ် ပခဲဖးဖျါထီၣ်တၢ် comment တဒူၣ်န့ၣ်ဒီး ကမျၢၢ်ထံဖိကီၢ်ဖိန့ၣ် သုကဘၣ်ပဲာ်ထံနီၤဖးက့ၤ တၢ်ကစီၣ်လၢနီၢ်ဆၢၣ်တိၢ်တဲ, ဒီး အဝဲဒၣ် ဒါဖိ ABCD reaction, ဒါဖိ ABCD တၢ်အုးတဒုန့ၣ် အ reaction န့ၣ်နီၤ, ပကက့ၤဖးဒၣ်လၢ comment ဒီးန့ၣ် ပကပဲာ်ထံနီၤဖးက့ၤဖဲန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ဒါဖိ ABCD န့ၣ် အ follower အိၣ်ဒီဒူၣ်လီၤ. တၢ်လၢဒါဖိ ABCD န့ၣ် အ follower န့ၣ် အါတက့ၢ်လၢ NCA တကပၤ, ဒီးပှၤကညီလၢတၢ်အိၣ်မူလီၤရၢၢ်လီၤစၢၤယဲသိးအီၤတကပၤဃီလီၤ. အဃိန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်အီၤဒ်န့ၣ် ပကဖးဖျါထီၣ် comment တခါဘၣ်တခါဒီး နီၢ်ဆၢၣ်တိၢ်အတၢ်စံးတၢ်ကတိၤလၢ အဝဲဒၣ်တၢ်အုးမီၤမ့ၣ်အူ, အဝဲဒၣ် တၢ်အုးမီၤမ့ၣ်အူတဂၤဝဲန့ၣ် အ reaction မ့ၢ်နီၤ. အဃိန့ၣ် ဘၣ်ဃးဝဲဒၣ်လၢ ပှၤကညီလၢတသ့ၣ်ညါဝဲဒၣ် အဝဲ မီၤမ့ၣ်အူ တၢ်အုး လၢအအိၣ်လၢကီၢ်အမဲရကၤ, ဒီးအဝဲလၢအိၣ်ဝဲဒၣ်လၢ United States of America အိၣ်ဒၣ်လၢ New York City ခံတဂၤန့ၣ်နီၤ, တၢ်အုးတဒုန့ၣ် ဘၣ်ဃးဒီးတၢ်အုးတဒုန့ၣ် ပကတဲဘၣ်ဃးဒီးလၢ အဝဲဒၣ်သုမ့ၢ်ဘၣ်သးထံၣ်ဘၣ်သးတၢ်ဂီၤခီဒုန့ၣ် ယကပျးသုနီၤနီၤ. ပှၤတဂၤအံၤမ့ၢ်နီၤ သုကွၢ်ပၠးစၢ်ဝါတစဲးဖိ, မ့ၢ်ပှၤကညီလၢအလီၤဂာ်တၢ်အုးအလီၤဂာ်ကညီဧါ. ယဆိကမိၣ်မ့ၢ်လီၤဂာ်ပှၤကညီဒီး အတၢ်စံးတၢ်ကတိၤကဘၣ်လီၤဂာ်ပှၤကညီလီၤ. ခီဖျိလၢအလီၤတၢ်အုးအဃိသတးန့ၣ်ဒီး အဝဲအသးလီၤတၢ်အုးနီၤ. တၢ်တခါန့ၣ် ပဘၣ်နၢ်ပၢၢ်အီၤလၢအီၤန့ၣ် အဝဲအီၤန့ၣ် ပမ့ၢ်ဘၣ်တဲန့ၣ် အိၣ်လၢ CDQ န့ၣ် အဝဲကဲဒၣ်ပှၤကညီတဂၤလၢအဒိးန့ၢ်ဘၣ်တၢ်မၤစၢၤလၢခိၣ်နူာ်တမၤတၢ်မၤဘၣ်တၢ်မၤစၢၤ. အဃိန့ၣ် NCA ခိၣ်နၢ်သ့ၣ်တဖၣ်န့ၣ် သူအီၤလၢကတဲအၢတဲသီဒၣ် သုးခိၣ်ကျၢၢ်နဒါ, လၢ NCA သူအီၤလၢအဝဲကတဲအၢတဲသီဝဲဒၣ် KTLA တၢ်ကရၢကရိ အဃိသတးန့ၣ် ပှၤတဂၤအံၤန့ၣ် သုကွၢ်နီၣ်ဃာ်နီၤ ပှၤကညီလၢအိၣ်လၢယိၤကီၢ် ပှၤကညီလၢအအိၣ်လၢယိၤကီၢ်သ့ၣ်တဖၣ်နီၤ, ပှၤကညီလၢအအိၣ်လၢယိၤကီၢ်သ့ၣ်တဖၣ် သုမ့ၢ်ထံၣ်ဝဲဒၣ် မီၤမ့ၣ်အူ, ဒါဖိ ABCD ဘၣ်တၢ်ကိးလၢမီၤမ့ၣ်အူ, အမံၤနီၢ်ကီၢ်မီၤမ့ၣ်အူဟဲလၢအူပျၢ် အဝဲဒၣ် အမံၤလၢ Facebook န့ၣ် တၢ်ဃူတၢ်ဖိးဒါဖိ ABC အဝဲဒုးတမ့ၢ်လၢတၢ်ဃူတၢ်ဖိးဒါဖိ ABCD ဘၣ်နီၤ. အဝဲအံၤန့ၣ် အဝဲကဲဝဲဒၣ် တၢ်အုးနီၤ, တၢ်အုး အဝဲဒၣ် ABCD အီၤ, အဃိန့ၣ် အဝဲ အဃိန့ၣ် ပှၤဒ်အံၤတကလုာ်န့ၣ် ယအဲၣ်ဒိးတဲအသးပှၤကညီလၢယိၤကီၢ်တနီၤနီၤသ့ၣ်ဂ့ၤန့ၣ် သုတဘၣ်လိၣ်ဆိကမိၣ်ဒိၣ်ဆိကမိၣ်ထီတဂ့ၤနီၤ. မ့ၢ်တဲအီၤဒ်သိးလၢဆ့ဂၤကညီကနၤလီၤ မၤသးဒ်သိးဒီးလၢဟၢကလဲၣ် လၢပှဲၤပှဲၤလိၤလိၤ ပံလိၤလိၤ ပျုၢ်လိၤလိၤဒ်ဧါ ပှၤတဲဝဲဒၣ် အသုကဆိကမိၣ်လၢပှၤမိၢ်နီၢ်နီၤ. ယကတဲဆိအဂ့ၢ်တစဲးဖိနီၤ, အဝဲဒၣ် တမ့ၢ်ပှၤမိၢ်နီၢ်ဘၣ်နီၤ. ပှၤကညီလၢအဝဲဒၣ်တပိာ်ချံတပိာ်ကျိၤက့ၤဘၣ်, ဒီးပှၤကညီလၢအဲၣ်ဘၢဖိအဲၣ်ဘၢမါတကးဘၣ်, ဒီးမါဘၣ်လုၢ်အီၣ်တကးဘၣ်န့ၣ် ခဲခဲန့ၣ် အမိၢ်အပၢ် အမိၢ်အပၢ်လၢအိၣ်အဝဲအိၣ်လီၤအီၤ, အမိၢ်လၢအပၢ်န့ၣ် မၤတၢ်မၤ, အီၤန့ၣ် အဝဲဆ့ၣ်နီၤအီၣ်တူၢ်အီၣ်ကလိၤတၢ်ဖဲဟံၣ်ပူၤန့ၣ်လီၤနီၤ. အတၢ်ဖံးတၢ်မၤတအိၣ်ဘၣ်. အဃိသတးန့ၣ် ဒီပုၢ်ဝဲၢ်နီၤ ပှၤတဂၤတိၢ်နီၣ်ဃာ်တစဲးဖိနီၤ, အမ့ၢ်လဲၤကိးဘၣ်ဖုးသု phone, အမ့ၢ်ဃ့ကးအဲၣ်ဘၣ်ဖုးသုန့ၣ် ပလီၢ်သုသး, အဟံၣ်အဃီမးတအိၣ်ဘၣ်. ခဲခဲန့ၣ် အဝဲအိၣ်လၢအမိၢ် attic, ပကတဲလဲၣ် ပှၤဟံၣ်တနီၤနီၤန့ၣ် ဟံၣ်အိၣ်လၢဟံၣ်လၢအဖီခိၣ်တကတၢၢ်ကထြၢ attic ကိးလၢဝဲကိးလၢ attic လၢတၢ်ဖီခိၣ်ကတၢၢ်တကထြၢန့ၣ်မ့ၢ်နီၤ. အဝဲဘၣ်အိၣ်သဒၢအသးဖဲန့ၣ်လီၤ. တၢ်လီၤဟံၣ်လဲလီၤမတၤဒ်လဲၣ်တန့ၢ်ဘၣ်. အဝဲဒၣ် မ့မ့ၢ်လၢအဝဲမၤအီၣ်လၢ office ဖိတဖျၢၣ်အံၤဟီန့ၣ် အဝဲဆ့ၣ်နီၤတဲဒၣ်ကနၤလီၤနီၤ. အဝဲဒၣ်ပှၤကညီတနီၤလၢယိၤကီၢ်, အါတက့ၢ်ပှၤပိာ်မုၣ်လၢယိၤကီၢ်သ့ၣ်တဖၣ်န့ၣ် ပဘၣ်တဲပလီၢ်တစဲးဖိ, သုမ့ၢ်ထံၣ်ပှၤပိာ်ခွါမၤအသးယကဲအံၤတဒူၣ်အံၤန့ၣ် အဝဲဒၣ်တၢ်ပိာ်ခွါတဂၤအံၤ အဝဲကနၤဒီးတၢ်ပိာ်ခွါ ဆိကမိၣ်ဒိၣ်တဂ့ၤနီၤ. သု အဝဲမ့ၢ်က့ၤလီၤလၢသုအိၣ်ဒီး သုကဘၣ်လုၢ်အီၣ်ပယၤဒံး. အဃိန့ၣ် ပလီၢ်သုသးတစဲးဖိ, တၢ်လၢပကဲပိာ်မုၣ်န့ၣ် ပဃုပှၤကညီလၢအဝဲကလုၢ်အီၣ်ပှၤ, ပဃု ပကဲပိာ်မုၣ်န့ၣ် ပဃုပှၤကညီလၢပအါကိးကသ့. မ့မ့ၢ်လၢသုမ့ၢ်ဟးဟံးတၢ်နါစိၤတၢ်အုးတၢ်ထီၣ်ယကဲအံၤဒုး အဝဲလုၢ်အီၣ်သုဘၣ်. ကဲသိးဒီးအမါသးပှၢ်, အမါသးပှၢ်နာ်က့အီၤဒီး အဝဲဒၣ်ဘၣ်လုၢ်အီၣ်အီၤ, အမါဖိသၣ်ဘၣ်လုၢ်အီၣ်အီၤ, အမါဖိသၣ်မၤတကဲလၢၤဘၣ်, အမါဖိသၣ်တၢၤဝံၤဒီးဘျီန့ၣ် အမိၢ်အပၢ်လုၢ်အီၣ်ဒီး အဝဲန့ၣ်အတၢ်အိၣ်မူ, အတၢ်အိၣ်မူမး. အဃိန့ၣ် ယဲယအဲၣ်ဒိးဟဲတဲဘၣ်သးပှၤကညီလၢတဲလီၤတၢ်ဘၣ်ဃးဒီးလၢတဲဆါ KTLA သ့ၣ်တဖၣ်န့ၣ်, အခိၣ်အနၢ်လၢအဝဲဒၣ် ကရၢအီပီ ကရၢလီၤပှီၢ်သ့ၣ်တဖၣ်သူအီၤဝဲဒၣ်သ့ၣ်တဖၣ်န့ၣ် တမ့ၢ်ပှၤပံနီတဂၤဘၣ်. နကွၢ်မး ပှၤကညီတဲဒၣ်မ့ၢ်ပံန့ၣ် အိၣ်မူယဲန့ၣ်ကွၢ်န့ၣ်, အိၣ်မူယဲန့ၣ် တၢ်အၢဒီတဒုန့ၣ်ကွၢ်န့ၣ်, ယဆိကမိၣ်အဖိတဒူၣ်န့ၣ် လီၤဂာ်ပှၤကညီအဖိဒူၣ်န့ၣ် တတၢ်ဂ့ၤမး, ယဆိကမိၣ်ဖဲလၢအမါခါန့ၣ် အမၤလၢပှၤကညီကျိာ်လီၤ. အမ့ၢ်မၤလၢတၢ်အၢကျိာ်အဖိလီၤတၢ်အၢလီၤ ပှၤကညီကဲန့ၣ်, ပှၤကညီကဲအဝဲ တၢ်အၢဒီတဒုဧါ. အဃိန့ၣ် ပှၤတဂၤအံၤအတၢ်အိၣ်မူန့ၣ်မ့ၢ်နီၤ အိၣ်လၢ အဝဲဒၣ်အိၣ်လၢ New York City ကျူ, ယဲယတဲတီတီလီၤ, ဒ်ဖိ ABCD, နဘၣ်သးတဲဆါသုးခိၣ်ကျၢၢ်နဒါ, နအဲၣ်ဒိးတဲလၢအဲၣ်ဘၢဖိအဲၣ်ဘၢမါ, နအဲၣ်ဒိးတဲလၢနအဲၣ်ဘၢဖိအဲၣ်ဘၢမါ, နအဲၣ်ဒိးတဲလၢတၢ်ဂ့ၢ်မနုၤလဲၣ်န့ၣ် နအိၣ်ဘူးလၢယၤလီၤ. ဒီးပှၤကညီလၢအိၣ်လၢ city ကျူပူၤနာ်က့လၢကလဲၤထံၣ်လိာ်သးလၢနၤလၢ တမ့ၢ်လၢလဲၤထံၣ်လိာ်သးလၢနၤလၢကလဲၤမၤဒၢၣ်မၤလီၤနၤဘၣ်. ယတဲနၤရှင်းရှင်းလီၤ. အိၣ်ကီၢ်တဘ့ၣ်ဃီလီၤ. တလိၣ်တဲအၢတဲသီလိာ်သးလၢ social media အပူၤဘၣ်. နတဲတၢ်ပှဲၤမံၤလဲၣ်လၢဘၣ်ဃးဒီးသုးခိၣ်ကျၢၢ်နဒါ တၢ်ဖံးတၢ်မၤမ့ၢ်ဂ့ၤ, တၢ်မၤသံမၤဝီမ့ၢ်ဂ့ၤ, တမံၤဂ့ၤတမံၤဂ့ၤန့ၣ် ကဘၣ်မ့ၢ်ဝဲဒၣ်လၢနအိၣ်ဒီးတၢ်အထောက်အထား. နမ့ၢ်တအိၣ်ဒီးအထောက်အထားဘၣ်န့ၣ် ယကစၢ်လဲၤမ့ၢ်တတုၤဘၣ်နာ်က့န့ၣ် ပှၤကညီအိၣ်လၢ city ကျူပူၤအိၣ်, ပှၤကညီလၢအိၣ် Utica အိၣ်, ပှၤကညီလၢအိၣ်လၢ Buffalo အိၣ်, ပှၤကညီလၢအိၣ်လၢ Rochester အိၣ်, ပှၤကညီလၢအိၣ်လၢ Albany အိၣ်, လၢကလဲၤထံၣ်လိာ်သးလၢနၤ, လၢကလဲၤ interview နၤလၢ live ခိၣ်ဒ်ဒ်အံၤလီၤ. တၢ်တဲလၢနတဲလၢ live ခိၣ်န့ၣ် မ့ၢ်တမ့ၢ်ဝံၤန့ၣ် လီၤတံၢ်တလီၤတံၢ်ဝံၤန့ၣ် နသဲၣ်သ့ၣ်အိၣ်တအိၣ်. ပှၤမ့ၢ်လဲၤတကျိၤနကျဲ, ပှၤမ့ၢ်ကိးနၤ phone ဖီၣ် တလိၣ်ပျံၤတၢ်ဘၣ်. နကဲပိာ်ခွါမ့ၢ်ဧါ, နတဲဘူးနတူၢ်ဘူးလီၤ. နကဲသိးဒီးတဲ တၢ်တဲလၢနတဲသ့ၣ်တဖၣ်န့ၣ် မ့မ့ၢ်လၢအိၣ်လၢအသက်သေအထောက်အထားန့ၣ် ပတူၢ်လိာ်. မ့မ့ၢ်လၢနအိၣ်နကဟးတဲကြီတၢ်လီၤခီဒုန့ၣ် ရှင်းပြက့ၤ လၢယဟးတဲကြီတၢ်လီၤ. အဃိန့ၣ် နအိၣ်ဘူးလၢယၤလီၤ. ယကစၢ်လဲၤတုၤဘၣ်နာ်က့ယပှၤအိၣ်, ပကရှင်းလိာ်သးလၢမဲာ်သကိးမဲာ်. နတဲအၢတဲသီတၢ်အံၤန့ၣ် အနံၣ်ယဲၢ်လါယံာ်လံ, နတဲအၢတဲသီတၢ်အံၤန့ၣ် အါတလၢလံ. နၢ်ဟူဧါမ့ၢ်မ့ၣ်အူ, ဟဲလၢ Connecticut Hartford, ပှၤကညီကဲအံၤတကလုာ်န့ၣ်နီၤ, ပှၤကညီကဲအံၤ, ပှၤကညီကဲအံၤတကလုာ်န့ၣ် မ့ၢ်ဟးဘူၣ်မ့ၢ်ဟးပှဲၤန့ၣ် နကွၢ်ကနၤလီၤ. လဲၤထီၣ်လၢဘူၣ် လဲၤထီၣ်လၢပှဲၤ လဲၤထီၣ်တဲဒၣ်စံးကတိၤတၢ်သ့မး. ဘၣ်ဆၣ်သနာ်က့န့ၣ် ပှၤကညီကဲတကလုာ်န့ၣ် အါတက့ၢ်ကဲသိးဒီး တၢ်အိၣ်ဖှိၣ်သရၣ်တနီၤ တၢ်အိၣ်ဖှိၣ်သးပှၢ်တနီၤ မ့ၢ်လဲၤလၢပှၤကျါန့ၣ် မဲာ်နံၤမဲာ်အ့ အဝဲဒၣ်ဆဲးဃံဆဲးလၤသးဂ့ၤမးသ့မး က့ၤလၢဟံၣ်န့ၣ် တမ့ၢ်လၢတၢ်ပှၤသူတသ့နီတမံၤမ့ၢ်ဒ်န့ၣ် ပှၤကညီတဂၤဒီးအံၤ ပှၤကညီကဲနံၣ် 30 ဘျဲၣ်လံ အသၢပှဲၤ ပှၤမ့ၢ်ပနံၣ် 30 ဘျဲၣ်လံဒီး ဆ့ၣ်နီၤအီၣ်ဒံးအမိၢ်သးပှၢ်အပၢ်သးပှၢ်တလၢ်ဒံးန့ၣ် ဆိကမိၣ်ဘၣ် န့ၣ် ပှၤကညီလၢယိၤကီၢ်ပိာ်မုၣ်နီၤ ပလီၢ်သုသးနီၤ, သုကဘၣ်သုဟးဃုပှၤကညီလၢကလုၢ်အီၣ်သု, သုကဘၣ်လုၢ်အီၣ်ထးပှၤကညီ. အဃိန့ၣ် ပှၤမ့ၢ်မၤလၢခိးကံၢ်စုတနံၣ်ညါအံၤလၢယစံးဒီး ယမုၢ်လၢ်လၢနကဟဲ, ယကရှင်းနၤလၢမဲာ်သကိးမဲာ်လီၤ. ကၠီနဒါနတမၤနၤတၢ်နီတမံၤမံၤဘၣ်. နသုကိးသးလၢ ဒါဖိ ABCD အဝဲဒၣ်မီၤမ့ၣ်အူ တၢ်ဃူတၢ်ဖိး နတတဲတၢ်ဃူတၢ်ဖိးနီတထံၣ်ဘၣ်. နမ့ၢ်ထံၣ်တၢ်ဂီၤမူတခါခါ တၢ်ဂ့ၢ်တၢ်ကျိၤတခါခါလၢမ့ၢ်ဘၣ်ဆဲးလၢ KTLA မ့ၢ်ဂ့ၤ KTLA အပှၤမ့ၢ်ဂ့ၤ သုးခိၣ်ကျၢၢ်နဒါမ့ၢ်ဂ့ၤန့ၣ် နဘၣ် reaction နဘၣ်တဲဆူးတဲဆါအီၤ. တကးဒံးဘၣ်န့ၣ် နလဲၤမၤလၢတၢ်ဘူၣ်တၢ်ဘါအပတီၢ် တၢ်လၢနဘၣ်သးဂဲၤနငဲၤယဲန့ၣ် နဂဲၤ, မၤဃုာ်လၢတၢ်ဘူၣ်တၢ်ဘါတဂ့ၤ. နဘၣ်သီခါဝဲဒၣ်ပာ်ကဲသီခါလီၤ. ဝဲပဘါယွၤနာ်က့န့ၣ် ပပာ်ကဲပယွၤလီၤ. တၢ်လၢတၢ်ဘူၣ်တၢ်ဘါန့ၣ် တဘၣ်ဆဲးလၢနငဲၤယဲဘၣ်. ထီဘိန့ၣ် နတဲလၢ ပှၤ KTLA န့ၣ် အဝဲပာ်ဆံးအီၤဘၣ်သီခါ တၢ်တဲဝဲန့ၣ် ဟဲထီၣ်လၢနကစၢ်ကိာ်ပူၤလီၤ. ယတထံၣ်လၢပှၤတဲ social media တၢ်ဖီခိၣ် ပှၤတဲတၢ်ဘူၣ်တၢ်ဘါဂ့ၢ်နီတဂၤဘၣ်. ဝဲပှၤနာ်က့ ပအိၣ်ပစံးနာ်က့ သီခါဖၠၣ်အိၣ်, သီခါဖံးပှၤပလဲၤ, ပဝဲပအိၣ်ဖဲအံၤန့ၣ် အဘၣ်သီခါဘၣ်ယၤအိၣ်တဒ်သိးလီၤ. သီခါဖၠၣ်မၤဘူၣ်တၢ်ဖံးပှၤဘၣ်ပှၤခရံာ်ဖိ, ပှၤခရံာ်ဖိမၤဘူၣ်တၢ်ဖံးပှၤဘၣ်သီခါဖိလီၤ. ဝဲပတထံၣ်မၤတၢ်လီၤတိၢ်လီၤဆီနီတမံၤမံၤမး. နကွၢ်သုးခိၣ်ကျၢၢ်တဂၤတမုာ်ဘၣ်န့ၣ် နကဘၣ်လိၣ်တဲလၢတၢ်ဘူၣ်တၢ်ဘါတဲတဂ့ၤနဟါ. အယမ့ၢ်တဲန့ၣ် ဘံၣ်ကၠိကၠိ ဘံၣ်ခ့ခ့ ပျုၢ်လိၤလိၤ ပံလိၤလိၤ, တၢ်သးတဲတၢ်တဘျီန့ၣ်န့ၣ် က့ၤလၢအဝဲဒၣ်အတၢ်အုးလီၤ. ဘၣ်ဒုးပှၤကညီတနီၤဟဲတဲယၤ he hate Christian. အဝဲသးဟ့ပှၤခရံာ်ဖိနာ်က့န့ၣ် အရ့တဒိၣ်ဘၣ်. တဘၣ်လိၣ်ပာ်သဲးလၢနငဲၤယ့ၢ်ဘၣ်. နတၢ်ဘူၣ်တၢ်ဘါနပာ်ဒိၣ်, ပှၤတၢ်ဘူၣ်တၢ်ဘါပှၤပာ်ဒိၣ်လီၤ. ဝဲပမ့ၢ်ဘၣ်သးတဲဘၣ်သးပှၤသုတၢ်ဘူၣ်တၢ်ဘါ ပတဲသ့ဖးတဲကြီန့ၢ်ဖးဝဲဒၣ်သ့, သုဘၣ်သးတဲပှၤခရံာ်ဖိတၢ်ဂ့ၢ် သုတဲသ့ဒီဒူၣ်ဘၣ်, ဘၣ်သးတဲဘါသီခါတၢ်ဂ့ၢ် တဲသ့ဒီဒူၣ်, တၢ်ဘူၣ်တၢ်ဘါန့ၣ် တၢ်ခါန့ၣ် ပှၤတၢ်စူၢ်တၢ်နာ် ဟဲလၢကစၢ်လီၤ. တဘၣ်ဆဲးလၢနငဲၤယ့ၢ်ဘၣ်. ထံကီၢ်တဘ့ၣ်န့ၣ် တၢ်ဘူၣ်တၢ်ဘါအိၣ်ဒီဒူၣ်. နကလဲၤတဲပာ်ဃုာ်လၢနငဲၤယ့ၢ်, နကလဲၤတဲပာ်ဃုာ်လၢနငဲၤယ့ၢ်န့ၣ် နသူၣ်ထီၣ်ထံကီၢ်တသ့ဘၣ်. မ့ၢ်ဝံၤန့ၣ် ပှၤတဲယၤ နသုးက့တၢတဒူၣ်အံၤယဲလဲၣ်, သုးက့တၢန့ၣ် အဝဲအၢဝဲဒၣ်အိၣ်ဝဲဒၣ် မီၤမ့ၣ်အူတဂၤ, မီၤသၣ်တၢတဂၤ, ခံဂၤသၢဂၤလၢ အအိၣ်လၢ state တဘ့ၣ်တဘ့ၣ်လၢပသ့ၣ်ညါဘၣ်န့ၣ်လီၤ. တၢ်သးဝဲတဒူၣ်န့ၣ် ခီဒ်န့ၣ် တပာ်ဖျါအသးဘၣ်. မၢန့ၢ်လၢပှၤပျုၢ်တဒူၣ်အံၤတဲဒၣ်အံၤ, အမၢလၢပှၤပျုၢ်တဒူၣ်အံၤတဲဒၣ်, မ့ၢ်ဝံၤဘျီဒ်န့ၣ် အဝဲသ့ၣ်အီၤတပာ်ဖျါသးတဘူၣ်ဘၣ်. ပှၤသုးက့တၢလၢအဝဲသူၣ်ဟ့သးဟ့သုးခိၣ်ကျၢၢ်နဒါတဒူၣ်န့ၣ်မး, ပှၤသုးက့တၢလၢအသးတဆးဘၣ်တဒူၣ်န့ၣ်လီၤ. ပှၤကညီတဂၤ အမ့ၢ်တအိၣ်လၢ mental health issues ဘၣ်, အမ့ၢ်တအိၣ်ဒီး mental brain ဘၣ်န့ၣ်, ပှၤကညီကဲကဲအံၤန့ၣ် တၢ်ဖံးတၢ်မၤကဘၣ်အိၣ်, တၢ်နအိၣ်လၢထံချၢကီၢ်ချၢ နအိၣ်လၢထံချၢကီၢ်ချၢ နတၢ်ဖံးတၢ်မၤတအိၣ်ဘၣ်န့ၣ် ပှၤဝဲတပံဘၣ်လီၤ. ပှၤကညီလၢအပံန့ၣ်ဧါ, သ့ၣ်ညါယအိၣ်လၢကီၢ်ချၢအံၤန့ၣ် ယကဘၣ်ဖံးဘၣ်မၤ, ဘၣ်န့ၣ်ယအိၣ်လၢကီၢ်ချၢအံၤန့ၣ် ယမိၢ်န့ၣ်အသးပှၢ် ယပၢ်န့ၣ်အသးပှၢ် ယကဘၣ်လုၢ်အီၣ် တမ့ၢ်လၢယကထံၣ်နီၤ အိၣ်လၢယမိၢ်ယပၢ်ဟံၣ်လၢ အဝဲတၢ်ဖီခိၣ်ဘျီဒီးတစံၣ်လီၤဘၣ်, ယတမၤတၢ်နီတမံၤမး ယဒ်ယဖိအီၤဒီးတကွၢ်ထွဲဘၣ်. ဘၣ်ဒီးမ့ၢ်တဲလီၤတၢ်ဟီဒ်န့ၣ် ယဲဒၣ်တၢ်ဃူတၢ်ဖိးကျၢသံစၢ်တကျၢတၢ်နီတမံၤဒီး အအံၤအဝဲတဲဒၣ်အံၤမး အအီၤန့ၣ်လၢညါခါန့ၣ် အဝဲဆၢထၢၣ်လၢပိာ်ဘံၣ်, ပမ့ၢ်ဘၣ်သးတဲဆါဘၣ်သးပိာ်ဘံၣ်ဘၣ်ဒီဒူၣ် တလိၣ်တဲဘၣ်. ဘၣ်မနုၤတလိၣ်တဲဘၣ်လဲၣ်, ပိာ်ဘံၣ်မၤကစၢ်တၢ်မၤမၤ, အဝဲဒၣ် DKBA လၢသုးက့ဃုတကပၤမၤတၢ်မၤမၤ, KTLA မၤကစၢ်တၢ်မၤမၤ, KNLA မၤကစၢ်တၢ်မၤမၤ, ပှၤကညီတဲလိာ်သးကျိာ်ဘၣ်ဒီး တဲတၢ်ဃူတၢ်ဖိးသ့လဲၣ်. အံၤလၢပှၤတဒူၣ်အံၤအဃိအံၤလီၤအံၤ, အဝဲဒၣ်ပှၤတဲတၢ်ဃူတၢ်ဖိးတသ့ဘၣ်. ပှၤမၤတၢ်သ့နီတမံၤမံၤဘၣ်. မၤကဒံကဒါထံဖိကီၢ်ဖိကမျၢၢ်သး သုးမုၢ်သံၣ်ဘိလၢထံလီၢ်ကီၢ်ပူၤသ့ၣ်တဖၣ်န့ၣ်အသး မ့မ့ၢ်လၢ မ့ၢ်တုၤထီၣ်ထီၣ်ဘးတကၠိၣ်ကၠိၣ်, ပှၤသူမ့ၢ်သ့တကၠိၣ်ကၠိၣ် ယတတဲနီတမံၤမံၤဘၣ်. ဘၣ်တဲလီၤသးလၢလဲၤထီၣ်ကၠိလၢ lawyer, နလဲၤထီၣ်ကၠိလၢအမဲရကၤကီၢ် lawyer နကဲထီၣ်ဒီး ရှ့ၣ်န့ၣ်ဒီတဂၤ နတဲကလီၤဝါတဘၣ်နီတတိၣ်ဘၣ်, နဟးကၠိဘၣ်ကဲန့ၣ် န translate န့ၣ် န lawyer တခါ နထီၣ်ကၠိဝဲတဖျၢၣ် နထီၣ်ပှၤကညီကၠိန့ၣ်, နဆိကမိၣ်အမဲရကၤကီၢ် ပှၤကညီကၠိန့ၣ် ပှၤကညီတဂၤဒီး ဒိးသန့ၤအီၣ်သးလၢအမိၢ်သးပှၢ်ပၢ်သးပှၢ်လီၤန့ၣ်, အလီၢ်ခံန့ၣ်ပှၤအိၣ်လီၤ ပှၤတဒူၣ်အံၤ တၢ်တပံနီတဂၤအံၤ, ပှၤတပံနီတဂၤဘၣ်န့ၣ် အဝဲဒၣ်ပှၤကညီမ့ၢ်တအိၣ်ဘၣ်ခီဒုန့ၣ် အဝဲဒၣ်အသုသ့ၣ်တဲဒၣ်ယဲၢ်သ့ဧါ. ပှၤသုးက့တၢတၢ်အိၣ်မူဧါ တဲဝဲဒၣ်, တမ့ၢ်သုးက့တၢခဲလၢာ်ဘၣ်. အအံၤ, အအံၤကဲသိးဒီးလၢနီၢ်ဆဲးတိၢ်မ့ၢ်တဲယၤမ့ၢ်ဂ့ၤန့ၣ် အရှဲဝဲချ့မး, အဝဲဒၣ် ဝံၤန့ၣ် ကဲသိးဒီးလၢ အဝဲဒၣ်နီၢ်ဆဲးတိၢ်မ့ၢ်တဲယၤသ့ၣ် အဝဲဒၣ်တဲယၤ အဝဲရှဲဝဲချ့မး, ဝံၤန့ၣ်မ့ၢ်ဘၣ်ဃးဒီးသုးခိၣ်ကျၢၢ်နဒါတၢ်ဂ့ၢ်တၢ်ကျိၤန့ၣ် ရှဲလီၤဝဲပာ်လီၤဝဲ reaction ဝဲမၤသးဒ်သိးဒီးလၢအလၢအပှဲၤတကျိၤလိၤ သ့ၣ်ညါတၢ်လိၤလိၤ တကျၢၤသံတကျၢၤခီနီတမံၤဘၣ် ထွံၣ်ဒီဒုညါ အအံၤက့ၤကွၢ်ကဒါဖဲအံၤနီၤ, သုမ့ၢ်ဘၣ်သးသ့ၣ်ညါဘၣ်သး ဒ့ဒ့မုၣ်ကီၢ်ရ့ၣ်ဘျံးဒဝဲၢ်တဲဘၣ်ဃးဒီး သုးခိၣ်ကျၢၢ်နဒါတၢ်ဂ့ၢ်တၢ်ကျိၤလၢ တၢ်အုးတဒုန့ၣ် မီၤမ့ၣ်အူတဒုန့ၣ် အဝဲဒၣ် ရံဝဲဒၣ်န့ၣ်နီၤ, ပကဖးလၢ comment မ့ၢ်နီၤ, မ့ၢ်တၢ်မ့ၢ်တၢ်တီဧါ တမ့ၢ်တၢ်မ့ၢ်တၢ်တီဘၣ်, တၢ်သးယသးခုဒိၣ်မးလၢအဝဲရှဲဝဲမ့ၢ်, ဘၣ်မနုၤအဃိသတးလဲၣ်, အမ့ၢ်တရှဲဝဲဘၣ်ခီဒုဒီး ပှၤကညီလၢလၢအိးထီၣ်ဝဲဒၣ် နီၢ်ဆဲးတိၢ်အတၢ်စံးတၢ်ကတိၤလၢလၢနီၢ်ဒ့မုၣ် YouTube တဖျၢၣ်န့ၣ်ဟီဒုန့ၣ် အဝဲတအိး comment ဘၣ်. ဒါဖိ ABCD လဲၤဟံးန့ၢ် မီၤမ့ၣ်အူ တၢ်အုးတြီၤမဲ တဂၤန့ၣ် လဲၤဟံးန့ၢ်ဝဲဒၣ်ခီဒုန့ၣ် အိးဝဲ comment, အိးဝဲ comment အဃိသတးန့ၣ် ပကဖးလၢ comment မ့ၢ်ပှၤထံၣ်ဝဲဒၣ် အတၢ်အဝဲသ့ၣ်တၢ်စံးတၢ်ကတိၤလီၤဂာ်ပှၤပျုၢ်ဧါ, လီၤဂာ်ပှၤပံဧါန့ၣ် ပကဖးပျးလိာ်သးနီၤ. အအံၤ ပကကနၣ်ဆိ ဝဲလၢထုးဖးဝံၤအသးဒီး တဲသု KNU ခိၣ်နၢ်န့ၣ် ကတဲသု သးမံၤသး လီၤတံၢ်လီၤဆဲးခဲလၢာ်လီၤ. အဃိန့ၣ် KNU ခိၣ်နၢ် အသကဲးပဝးအတၢ်အိၣ်မူလၢကဘၣ်ဆီတန့ၢ်တၢ်ထဲထဲန့ၣ်ညါတအိၣ်ဘၣ် ဒ်သိးကၠီၤမၤဒီး ဒ်သိးဒီး ကၠီၤနုဒါန့ၣ် အပှၤဖိသၣ်က့ၤလီၤဖိအခံန့ၣ် တပာ်ဘၣ်ဒ်န့ၣ် ဝံၤဂၤလဲၣ် ယတတဲဖျါဘၣ်. အဝဲန့ၣ် ကၠီၤနုဒါသ့ၣ်ညါလၢအပှၤဖိသ့ၣ်တဖၣ်န့ၣ် ကက့ၤပိာ်အခံန့ၣ် ကၠီၤနုဒါမၤသံဝံၤဝဲဒၣ်သုးခိၣ်အဲၣ်စ့ဝါအပှၤသ့ၣ်တဖၣ်န့ၣ်ခဲလၢာ်လီၤ. နာ်က့တမ့ၢ်ပှၤကညီဘၣ် မ့ၢ်အတလုၢ် မ့ၢ်အတလုၢ်ဘၣ်ဆၣ်သနာ်က့န့ၣ် မ့ၢ်ဝဲဒၣ်ပှၤလၢအဂဲၤဆၢထၢၣ်ထီဒါဝဲဒၣ်ပယီၤသုးမီၤစိရိၤလီၤ. တကြၢးလၢကၠီၤနုဒါ ကၠီၤနုဒါမၤသံသုးခိၣ်အဲၣ်စ့ဝါအပှၤ လၢအအိၣ်တ့ၢ်လၢကက့ၤပိာ်သုးခိၣ်အဲၣ်စ့ဝါခံလၢအလီၢ်ခံ လၢအမ့ၢ်ဝဲဒၣ်ပယီၤ PDF ဖိသ့ၣ်တဖၣ်န့ၣ် ကၠီၤနုဒါမၤသံဝဲခဲလၢာ် သုနၤန့ၣ် သုနၤ တၢ်တဲဧါ. အန့ၣ်မ့မ့ၢ်တၢ်ဂ့ၢ်ယဲန့ၣ် အဝဲဒၣ်တၢ်အၢ အဝဲမီၤမ့ၣ်အူတဂၤန့ၣ် ရှဲဝဲချ့မး ခီဖျိလၢပမ့ၢ်ပှၤ ပမ့ၢ်လဲၤရှဲပှၤတၢ်ဂီၤမူတခါခါန့ၣ် ခီဖျိလၢပဘၣ်သးတဲဒ်န့ၣ် ပတတဲဘၣ်ဘၣ်. ပှၤတဲအဃိန့ၣ် ပလဲၤရှဲ ပကဲအဃိန့ၣ် ပလဲၤရှဲမ့ၢ်ဧါ. ခဲကဘၣ်ပကဖး comment နီၤ ပှၤနာ်တနာ်န့ၣ် အဃိန့ၣ် တၢ်လၢကၠီၤနုဒါန့ၣ် တၢ်အၢတၢ်သီန့ၣ် တမ့ၢ်လၢခဲခဲအံၤလၢၤဘၣ်. ဒီးဘၣ်မနုၤအဃိလၢကၠီၣ်တဲၣ်ယိၤဘၣ်သဲဝဲဒၣ်နီၤ အခိၣ်ဂီၤသ့ၣ် အမၤပူၤတ့ၢ်သ့ၣ်လၢတၢ်ဂ့ၢ်မနုၤလဲၣ်န့ၣ် သုဆိကမိၣ်ဒီးပဲာ်ထံနီၤဖး ကၠီၤနုဒါန့ၣ် တလိၣ်လၢပှၤပဲာ်ထံနီၤဖးဘၣ်နီၢ်ဆဲးတိၢ်. ကၠီၤနုဒါခိၣ်ဂီၤန့ၣ် မတၤတဂၤဟံးလဲၤဝဲဒၣ်ဟံးလဲၤနာ်က့န့ၣ် နလံာ် statement တဘ့ၣ်န့ၣ် က့ၤဖးကဒါမ့ၢ်ထံ နၢ်ဟူဧါ. ဘၣ်ဒ်န့ၣ် နမ့ၢ်နာ်လၢနဒါဖိ ABCD ခံဂၤန့ၣ် ခဲကမၣ်ပှၤကဖးပၠးသုနသု comment နီၤ. လၢသုတၢ်ဟ့ၣ်ဂံၢ်ဟ့ၣ်ဘါဒီး သုတၢ်ထံၣ်လၢအဂ့ၤန့ၣ် နသံကွၢ်ဒီးစၢ်စၢ်ဝဲကၠီၤနုဒါန့ၣ်နီၤ ကျိတခိၣ်ကၠီၤနုဒါ ဃ့ဒီးဝဲလၢကမျၢၢ်ထံဖိကီၢ်ဖိလၢပှၤဆီၣ်ထွဲမၤစၢၤန့ၣ် ဘၣ်ဆၣ်ဒီးကျိဝဲန့ၣ် တပှ့ၤဝဲဘၣ်. မ့ၢ်န့ၣ်နသးသ့ၣ်လၢထးအိၣ်ဖဲလဲၣ် လၢနတဲဘၣ်ဃးဒီးကျိထီဘိန့ၣ် ဒီးပှၤကညီလၢဟဲဆၢန့ၢ်နၤတၢ်ကစီၣ်ဘၣ်ဃးဒီးလၢကျိလၢကၠီၤနုဒါဘၣ်ဆါဝဲဒၣ်ခံဘျီန့ၣ် နသးသ့ၣ်အိၣ်ဖဲလဲၣ်. နသးသ့ၣ်တအိၣ်ဘၣ်. ပှၤမၢနတဲဒီးနဘၣ် ပှၤမၢနတဲနတဲလီၤ. နသးသ့ၣ်တအိၣ်နီတမံၤမံၤဘၣ်. နမၤသကိးဘၣ်တၢ်လၢ KTLA လၢညါခါန့ၣ် လၢနကမၤဘၣ်တၢ်လၢသုးခိၣ်ကျၢၢ်နဒါဘိဘိတံၢ်တံၢ်တအိၣ်ဘၣ်. အဝၤအီၤဒုးအိၣ်ခိးရှဲ အမါအီၤဒုးအိၣ်ခိးတဲ နံၣ်ကလီဝဲန့ၣ် ကၠီၤနုဒါ ဆါကဒါက့ၤကျိတခိၣ်အပှ့ၤန့ၣ် ဆါဝဲချၢၣ်ခံဘျီ ဆိကမိၣ်ကွၢ် မ့မ့ၢ်ကမျၢၢ်လၢထံချၢကီၢ်ချၢန့ၣ် တသ့ၣ်ညါထွဲတၢ်ဂ့ၢ်တၢ်ကျိၤဘၣ်. ကမျၢၢ်လၢထံချၢကီၢ်ချၢန့ၣ် သ့ၣ်ညါထွဲဒီဒူၣ်ဒီထၢအါန့ၢ်နၤဒံး. တၢ်လၢပှၤကညီလၢဆီၣ်ထွဲဒၣ် KTLA မုၢ်မဆါတနံၤညါလၢထံချၢကီၢ်ချၢန့ၣ်မး အခိၣ်နူာ်ဆှံန့ၢ်နၤဒံး. လၢပှၤကလံၣ်အီၣ်ကျိၣ်အစ့ ယမၤလၢယဂံၢ်ယဘါ ပှၤကလံၣ်အီၣ်ယၤကလီကလီန့ၣ်မး ပှၤခိၣ်နူာ်ကိးဂၤဒဲးလီၤ. ဒီးမ့မ့ၢ်လၢပှၤကညီလၢပတဲထီၣ်ကဲသိးဒီး နၤပတီၢ်ယၤပတီၢ် ပှၤမ့ၢ်လံၣ်အီၣ်ဘၣ်သ့ၣ်ကဘၢ ပှၤကညီဂၤသူၣ်က့သးပှၢ်လၢအခိၣ်နူာ်စံၣ်န့ၢ်မးဒံး နဘိကၠီၤနံၤ နဘိထူထူလ့သ့ၣ်တဖၣ်န့ၣ် နအါစဲးဖိသ့ၣ်တဖၣ်န့ၣ် ဒီဒူၣ်န့ၣ် ပှၤလံၣ်အီၣ်တညီဘၣ်. ပှၤတဒူၣ်န့ၣ်လီၤကရၢကရိဒၣ် ပှၤတအီပီနီတဂၤဘၣ်လၢအဆၢက့လၢ KTLA န့ၣ် ပှၤမၤလၢပှၤဂံၢ်ပှၤဘါန့ၣ်မး ပှၤတဟးဆၢကလီဘၣ်. တၢ်တခါန့ၣ်န့ၣ် သုကဘၣ်သ့ၣ်ညါလၢသုခိၣ်နူာ်ကိးပူၤ သုးခိၣ်နဒါဧၢ, တၢ်လၢနဆၢဒိးန့ၢ်, တၢ်လၢနဟ့ၣ်ထီၣ်လၢနီၢ်ဒ့မုၣ်ကီၢ်ရ့ၣ်ဘျဲၣ်တဝဲၢ်အိၣ်, ဒီးနလဲၤနလဲၤလၢနမုၢ်လၢ်လၢနီၢ်ဒ့မုၣ်ကီၢ်ရ့ၣ်ကဘျဲၣ်တဝဲၢ်ကဘၣ်ဒီးဒ်သိးနဘၣ်န့ၣ်လၢနထုးဒီးသ့ၣ်တဖၣ်. ကၠီၤနဒါတဟးထုးထီၣ်လံာ်လၢနဃိနီတဘ့ၣ်ဘ့ၣ်ဘၣ်. ကဘၣ်မ့ၢ်ပှၤကညီလၢကွၢ်နၤတမုာ်ဘၣ် နတၢ်အိၣ်မူဒီးနက့ၤလၢ နက့ၤလီၤလၢ ကီၢ်ပူၤဒီး နအိၣ်မူမးတဘၣ် နအိၣ်မူမးတသ့ယဲၢ်. နဟးဃ့ဘူၣ်ပှၤညီ နဟးဃ့ထိပှၤညီ နဟးလူၤဃုတၢ်အ့ၣ်လိာ်လၢပှၤညီ နဟးယီၢ်တံၢ်ဂုၢ် နဟးယီၢ်တံၢ်မနုၤ နဟးပာ်ကဲလၢသုးခိၣ်ပါမွ့မတၤဒု နတၢ်အိၣ်မူဝဲန့ၣ်တဂ့ၤဘၣ်အဃိသတးန့ၣ် ပှၤကညီလၢအဲၣ်ဘၣ်ဝဲဒၣ်သုးခိၣ်ပါမွ့မ့ၢ်ဂ့ၤ သုးခိၣ်အဲၣ်ခွံမ့ၢ်ဂ့ၤဒီး ကဃ့ဘူၣ်နၤဒီး ပှၤကညီကထုးထီၣ်လံလီၤ. တကးဒံးဘၣ်န့ၣ် လဲၤယီၢ်တုၤလၢနီၢ်တယၢ်န့ၣ် သုးခိၣ်ကျၢၢ်နဒါန့ၣ်မး အပတီၢ်တအိၣ်ဖဲလၢအဝဲကဟးတီၣ်ထီၣ်နၤလၢယိၤကီၢ်မတၤဒုဘၣ်. ဘၣ်မနုၤအဃိသတးလဲၣ်, နတကဲပှၤညီနီတမံၤမံၤဘၣ်. မုၢ်တနံၤထံကီၢ်တၢ်သဘျ့မ့ၢ်န့ၢ်မး ပှၤတသူနၤနီတမံၤမံၤဘၣ်. ခီၣ်ဖံးဖီလာ်မး ပှၤတသူနၤဘၣ်. လၢကၠီၤနဒါတဂၤလၢနတဲအၢတဲသီအီၤကိးနံၤဒဲးလၢ အဝဲကဘၣ်ဟးတီၣ်နၤလၢယိၤကီၢ်မတၤဒ်လဲၣ်, ပိာ်မုၣ်ကရၢဟးကွဲးန့ၢ်နလံာ်, ပှၤတဒူၣ်န့ၣ် ကဘၣ်မ့ၢ်ဘၣ်ကမၤလၢကစၢ်ကျိၤကျါကအိၣ်, ကဟးတီၣ်နၤလၢပှၤညီလၢဃၣ်ဃၢၤကအိၣ်, ပဒိၣ်ပပှၢ်အိၣ်ဒီဒူၣ်လၢယိၤကီၢ်ထံလီၢ်ကီၢ်ပူၤ, အဝဲတမ့ၢ်ကၠီၤနဒါမၤထီၣ်ဘၣ်. နမ့ၢ်တဲလၢကၠီၤနဒါမၤခီဒ်န့ၣ် နတဲလၢ ယိၤတဂၤန့ၣ် အိၣ်ဒီးအတၢ်ကလုၢ်လၢကၠီၤနဒါတၢ်ကလုၢ်ဒ်ဒ်န့ၣ်လၢတီၢ်န့ၣ် ပျးထီၣ်တထံၣ်မးလၢ social media အပူၤ ပျးထီၣ်မး. အအံၤကၠီၤနဒါန့ၣ် ဆှၢထီၣ်ဝဲဒၣ်တၢ်ကလုၢ်တခါအံၤ, ကွဲးထီၣ်လံာ်တခါအံၤ ကၠီၤနဒါ sign အိၣ်ဧါ. မ့မ့ၢ်ဘၣ်ဖုးပှၤကညီလၢကၠီၤနဒါအဖီလာ်တဂၤမၤ ကၠီၤနဒါတသ့ၣ်ညါဘၣ်သ့သ့လီၤ. ဘၣ်ဆၣ်သနာ်က့လၢနၤတဂၤကၠီၤနဒါကဘၣ်ကူၣ်အၢကူၣ်သီနၤန့ၣ်မး နီၢ်ဆၢတိၢ် မံမီၢ်တဂ့ၤ. နပတီၢ်တတုၤသီဘၣ်. ပှၤကညီလၢအပတီၢ်တုၤသီကၠီၤနဒါမး ကၠီၤနဒါတကူၣ်သံဘၣ်. လၢနၤတဂၤလၢပှၤသူတသ့အီၣ်တသ့ဘၣ်မး နအုၣ်သံကျၢ်သံလၢာ်လံ နမ့ၢ်ကဲတၢ်သံအုၣ်န့ၣ်, နၤန့ၣ်နအိၣ်မူဂ့ၤလၢနကစၢ်လီၤ. နဒုးကလးနကစၢ်နသံလၢာ်လံ, နမိၢ်ပှၢ်န့ၣ် အိၣ်တ့ၢ်က့ၤနကစၢ်လီၤ. လၢနထီဘိထီဘိနတဲလၢ ကၠီၤနဒါကူၣ်သံနၤ ကၠီၤနဒါဟးတီၣ်လံာ်လၢယိၤကီၢ်မတၤဒု, နမ့ၢ်တပျံၤဘၣ်ဃးဒီးလံာ်တဘ့ၣ်န့ၣ်လၢယိၤကီၢ်လၢပှၤတီၣ်ဘ့ၣ်န့ၣ်ဘၣ်န့ၣ် နတဟးက့ၤထီၣ်ကကျ့ဒံးဘၣ် တဲနၤ, နဟါ ကၠီၤနဒါတၢ်ဆၢကတီၢ်တအိၣ်ဘၣ်လၢအကမၤသံနၤန့ၣ်, အခးလူၤဃုမၤသံနၤနာ်က့န့ၣ် အဘျုးအဖှိၣ်တအိၣ်ဘၣ်လၢအဂီၢ်န့ၣ် ပှၤကညီလၢကဘၣ်မၤသံဝဲဒၣ်န့ၣ်အိၣ်ဒီဒူၣ်, တမ့ၢ်အပတီၢ်ကဲသိးနၤဘၣ်. နဆိကမိၣ်ကွၢ်က့ၤ နကူၣ်ပှၤဂၤန့ၣ်ဒီး နဂုာ်ကျဲးစၢးမၤဟးဂီၤပှၤဂၤန့ၣ် ထီဘိန့ၣ် နတဲလၢကၠီၤနဒါကူၣ်နၤ, မံမီၢ်တဂ့ၤတဲနၤ, မံမီၢ်နီတဘျီဘျီတဂ့ၤလၢကၠီၤနဒါကကူၣ်နၤန့ၣ် ကဘၣ်မ့ၢ် ပှၤမ့ၢ်ကူၣ်ဘၣ်ဖုးနၤနီၢ်ကီၢ်သၢပျၢၤန့ၣ် ကဘၣ်မ့ၢ်ပှၤအပျဲၢ်လၢ အဝဲဒၣ် အကွၢ်နၤတမုာ်ဘၣ်တဒူၣ်န့ၣ်လီၤ. နၤန့ၣ်တဘၣ်လိၣ်လၢ KTLA ကွၢ်နၤတမုာ်ဘၣ်, ပှၤကမျၢၢ်မးကွၢ်နၤတမုာ်ဘၣ်, ပှၤကမျၢၢ်မၤသ့တၢ်မၤဒ်န့ၣ် တလိၣ်လၢကၠီၤနဒါဘၣ်မၤဘၣ်. တၢ်ခဲလၢာ်န့ၣ် အက့ၤဘၣ်က့ၤနၤလီၤ. တချုးလၢတၢ်ဂ့ၢ်ကီပၢၢ်ထီၣ် တချုးလၢကၠီၤနဒါဘၣ်ဒီးတဘျီခံဘျီဘၣ်န့ၣ် ပှၤဟ့ၣ်ပလီၢ် ခိၣ်နၢ်လၢအအဲၣ်ဘၣ်အီၤစ့ၢ်ကီးန့ၣ် ဟ့ၣ်ကူၣ်ဟ့ၣ်ဖးအီၤ ဟ့ၣ်ပလီၢ်အီၤ ဘၣ်ဆၣ်ဒီး သးဒီနၢ်တကနၣ်ဘၣ်, သးဒီနၢ်လူၤဖဲ သးဒီနၢ်န့ၣ်လၢနၤခီ, ပှၤတဟံးတၢ်တိၢ်ဘၣ်နာ်က့လၢနၤခီ, ပှၤတၢ်ဟ့ၣ်ကူၣ်ဟ့ၣ်ဖးလၢပှၤကဟ့ၣ်ကူၣ်ဟ့ၣ်ဖးကၠီၤနဒါန့ၣ် ဟးက့ၤအိၣ်ဝဲဒၣ်လၢ အဝဲဒၣ် mafia ဖီလာ်, ဟးက့ၤအိၣ်ဝဲဒၣ်လၢကရၢအီပီဖီလာ်, နဆိကမိၣ်ကၠီၤနဒါန့ၣ်အီပီဧါ, ကၠီၤနဒါန့ၣ်တအီပီဘၣ်အဃိသတးန့ၣ် ကၠီၤနဒါဒုးအိၣ်ထီၣ်ဒၣ် KTLA ခိၣ်နၢ်လၢအဲၣ်အီၤသ့ၣ်တဖၣ်န့ၣ် ခိၣ်နၢ်လၢကူၣ်သံအီၤလဲၣ်လီၤ. ခဲခဲန့ၣ် ပှၤအဲၣ်အီၤ ပှၤအဲၣ်ကၠီၤနဒါန့ၣ် ပှၤအဲၣ် တမ့ၢ်လၢခိၣ်နၢ်လၢအဲၣ်အီၤတဒူၣ်န့ၣ်ဘၣ်. ခဲခဲအံၤကၠီၤနဒါန့ၣ် ဘၣ်တၢ်အဲၣ်အီၤလၢထံဖိကီၢ်ဖိကမျၢၢ် သးဒီနၢ်မၤဖဲအသးလီၤ. ဒီးတနီၤလၢအအဲၣ်ဘၣ်နၤလၢအဆၢန့ၢ်နၤကျိၣ်စ့လၢနကမၤတၢ်အဖီခိၣ်ဒီး ထံၣ်က့ၤလီၤဝဲလၢနတၢ်ဖံးတၢ်မၤလၢအတဘၣ်ကျိၤဘၣ်ကျဲသ့ၣ်တဖၣ်ဝဲအံၤန့ၣ် သ့ၣ်ညါသူၣ်ကညီၤသးကညီၤက့ၤအီၤ. ကၠီၤနဒါတလိၣ်သူၣ်ကညီၤသးကညီၤပှၤဘၣ် ယတဲနၤ. ပှၤန့ၣ်မး ပမၤအီၣ်မၤအီၣ်မ့ၢ်သ့န့ၣ် လဲၤဃုာ်လၢဟံၣ် လဲၤဃုာ်လၢဃီ လဲၤဃုာ်လၢကါ ယတဲနၤ ပကဆါလီၤဟ့ၣ်လီၤကၠီၤနဒါ. တလိၣ်ကၠီၤနဒါသးကညီၤပှၤဘၣ်. လၢပှၤဟီပကမၤစၢၤကၠီၤနဒါ ပကမၤပၠးနီၢ်ဆိန့ၣ် ယကတဲနၤနီၢ်ဆၢတိၢ်, ပှၤကညီလၢ KTLA အံၤန့ၣ် စ့ပိၢ်တဘးဆၢတဘးလီၤ. စ့ပိၢ်ခံဘးဆၢခံဘးလီၤ. ဘၣ်မနုၤအဃိသတးလဲၣ်, အအဲၣ်ဒိးလၢအပှၤကလုာ်ထံဖိ အပှၤကလုာ်ကထူၣ်ဖျဲးလၢတၢ်ဖှီၣ်တၢ်နးအဖီလာ်, အတအဲၣ်ဒိးထံၣ်လၢအပှၤကလုာ်အိၣ်လၢန KNU ကရၢလီၤပှီၢ် ကရၢအီပီ ကရၢဂုၤဒၣ်လၢအထၢၣ်ပူၤတဒူၣ်န့ၣ် အဖီလာ်ဘၣ်အဃိသတးန့ၣ် အိၣ်ပှဲၤဘးလဲၣ်ဆၢ လီၤဟံၣ်လဲ လီၤကါလဲ လီၤ insurance လဲ လၢမ့ၢ်ဝံၤန့ၣ်မး ပိၢ်သၢပီၢ်ဆၢသၢပီၢ် သိၣ်ပိၢ် 20 ဆၢ 20 တဲနၤ, တလိၣ်ကၠီၤနဒါ တလိၣ်သးကညီၤပှၤဘၣ်. ပသးကညီၤလၢကၠီၤနဒါဟီ လၢအကဘၣ်ရဲၣ်ကျဲၤဒၣ်လၢအထံကီၢ်ဒီးပှၤကလုာ်အဂီၢ်လၢတၢ်ကိးပူၤသ့ၣ်တဖၣ်မး, ဒီးဘၣ်ကွၢ်ဆၢၣ်မဲာ်ဒီးနသုတၢ်စံးတၢ်ကတိၤ, ဘၣ်ကွၢ်ဆၢၣ်မဲာ်ဒီးနသု KNU ခိၣ်နၢ်တၢ်ကူၣ်သံမၤသံ, နသု KNU ခိၣ်နၢ်တၢ်မၤအၢမၤသီအံၤတဲနၤ, ကၠီၤနဒါတလိၣ်သးကညီၤပှၤဘၣ်. နဝါ လၢနၤန့ၣ်သးကညီၤလီၤ လၢနကစၢ်သးန့ၣ်, သးကညီၤလီၤလၢနကစၢ်သး ကသးကညီၤလၢနဒံၣ်နဖိန့ၣ်, အအံၤမုၢ်တနံၤနတဲန့ၢ်ကၠီၤလါထီၣ်တၢ်လၢၤဘၣ်န့ၣ် နဆိကမိၣ် အဝဲဒၣ် ကၠီၤဖှ့လဲကဟံးနၤ ဆိကမိၣ်တဂ့ၤ တၢ်အဲၣ်ကဲန့ၣ်န့ၣ် ပှၤအဲၣ်ဘၣ်ဒီဒူၣ် အဃိတၢ်နဆိကမိၣ်ကွၢ်, ခိၣ်နၢ်ခံကလုာ်လၢအမ့ၢ်ဝဲဒၣ် KNU ခိၣ်နၢ်တကလုာ်, ဒီးခိၣ်နၢ်လၢကိးလီၤအသးလၢ ယၤပဒိၣ်, ပဒိၣ် နသု KNU နာ်က့ပဒိၣ်အိၣ်လီၤ. နဝါ, နဆိကမိၣ်န KNU နကၠီနတီနံၤဂၤန့ၣ် ကဲမတၤဂၤလီၤ. န KNU နာ်က့အပဒိၣ်လီၤ. KTLA လၢ KNU တၢ်လဲၤကျဲတဒ်သိးဒီး တဂၤလၢကစၢ်ပဒိၣ်ယၤ နၤန့ၣ်မ့ၢ် KNU ပဒိၣ်မး နမ့ၢ်တသ့ၣ်ညါအံၤ, နပဒိၣ်အဲၣ်နၤတဂၤန့ၣ်မး, တၢ်တကျိၤသံတကျိၤခါဘၣ် တၢ်ဟးလူၤအီၣ်ဝၢ်အီၣ်တၢ်တဂၤန့ၣ်မး. ဘိၣ်မၠး, အဝဲန့ၣ် ဒီးခိၣ်နၢ်လၢအစံးလၤအသးလၢ KNU ခိၣ်နၢ်, ဆိကမိၣ်ကွၢ်ဝဲ ခိၣ်နၢ်ခံကလုာ်ဒီး ခိၣ်နၢ်ခံဖုဝံၤအံၤန့ၣ်နီၤ. နခိၣ်နၢ်ခံ တလိၣ်ဆိကမိၣ်ကွၢ်ဘၣ်, နခိၣ်နၢ်ခံဖုခံကလုာ်ဝဲအံၤမး အကွၢ်ထံလၢသိ, ခိၣ်နၢ်လၢမၤနးမၤဖှီၣ်ထံဖိကီၢ်ဖိ, ခိၣ်နၢ်လၢလၢလံၣ်အီၣ်လီအီၣ်ထံဖိကီၢ်ဖိ, ခိၣ်နၢ်အီပီလၢလၢတမၤတၢ်လၢထံကီၢ်ဒီးပှၤကလုာ်အဂီၢ်ဘၣ်, ခိၣ်နၢ်လၢ KNU နဝါ အိၣ်လၢယိၤကီၢ် ဟးဃုလံၣ်အီၣ်လီအီၣ်ယိၤကီၢ်တၢ်ဂီၤခိၣ်, အိၣ်လၢယိၤကီၢ် က့ၤခွဲးတၢ်ခိၣ်တၢ်သွဲလၢထံလီၢ်ကီၢ်ပူၤ, န KNU လၢလၢအီၣ်တူၢ်အီၣ်ကလိၤတၢ်လီၤကတၢ်တပဒုၣ်န့ၣ်, ခိၣ်နၢ်ဒုးအိၣ်ခံကလုာ်ဝဲ, ခိၣ်နၢ်လၢဆီၣ်ထွဲမၤစၢၤအပှၤကလုာ်တကလုာ်, ခိၣ်နၢ်လၢလၢ အဝဲအဲၣ်ဒိးအပှၤကလုာ်ထူၣ်ဖျဲးလၢကုၢ်လီၢ်တကလုာ်, ဝဲန့ၣ်ဟီဒ်န့ၣ်, အဝဲဒၣ်ကီၢ်သူလ့ၤ army မ့မ့ၢ်ခိၣ်နၢ်လၢလၢအဲၣ်ဒိးလၢအပှၤကလုာ်ကဲထီၣ်က့ၤဝဲဒၣ်ပယီၤကလုာ်န့ၣ်, ဝဲန့ၣ်န KNU, လၢနကိးလၢန KNU ပှၤကဘျံးတဝဲကိး KNU, နကိးပၠးစီဝဲလၢအကိးလီၤဝါကျိာ်လၢအထီနီတဘျီအံၤ အတၢ်ဂဲၤဆၢထၢၣ် တြီတံာ်ဃာ်ဒုၣ်ဒါမီၤစိရိၤလၢကဟဲမၤအၢမၤသီအပှၤကလုာ်န့ၣ် ဖဲလဲၣ်တဂၤလဲၣ်လၢ ယ ယခိၣ်နၢ်လၢလၢအဝဲတြီဆၢအပှၤကလုာ်လၢသုးမီၤစိရိၤဟဲမၤအပှၤကလုာ်တန့ၢ်ဘၣ်န့ၣ်, ကီၢ်သူလ့ၤ army အတမ့ၢ်န KNU ဘၣ်. နထံၣ်လံဧါ. ပှၤဟဲမၤသံတၢ်လၢထံလီၢ်ကီၢ်ပူၤလၢ NCA အခံမးန့ၣ် န KNU ထုးထီၣ်ကလံၤ statement ဖဲလဲၣ်. န KNU လဲၤတဲလၢပယီၤသုးမီၤစိရိၤလၢ နသုစဲလံၤဃံဃာ်လၢယၤ ဘၣ်မနုၤလၢသုဘၣ်ဟဲမၤသံယပှၤကလုာ်လဲၣ် လဲၤတဲပယီၤတထံၣ်ထံၣ်ဧါ. ဝံၤန့ၣ် သုးက့ခံပှၤဟဲတၢၤလီၤဘိ, သုးက့တၢပှၤဟဲတၢၤလီၤဘိ, သုးက့သၢဘၣ်ဒိဘၣ်ထံး, ပှၤဒွဲၣ်အူအီၣ်ဝဲဒၣ်ပှၤကညီအဂၤ 20 ဘျဲၣ်ဖိဒံဖိသၣ်, ပှၤသးပှၢ်န့ၣ် နဖဲန့ၣ်ခါန့ၣ် လံၤဃံဃာ်က့ၤ NCA မးန့ၣ် အတလီၤမၢ်ဒံးဘၣ်. အန့ၣ်န KNU ဘၣ်ဟိးထီၣ်ထးခိၣ်လီၤ. န KNU န့ၣ် တူၢ်လိာ်ဝဲဒၣ် ပယီၤသုးမီၤစိရိၤ ဟဲမၤအၢမၤနးအပှၤကလုာ် တုၤဒၣ်လဲာ်လၢ ကၠီၤနဒါလၢနကိးအီၤန့ၣ် အဘၣ်ဆၢထၢၣ်လၢတၢ်မ့ၢ်တၢ်တီ အဘၣ်တြီဆၢက့ၤဝဲမးန့ၣ် နဆိကမိၣ် ကၠီၤနဒါမ့ၢ်တဆၢထၢၣ်လၢ အဝဲဒၣ် KTLA ဒံးဘၣ်န့ၣ် နသုးက့ကိးဘ့ၣ်ဒီး နသုဆိကမိၣ်ကစးထီၣ်ခးတၢ် ဟါ, ပမ့ၢ်ဘၣ်တဲန့ၣ် န KNU န့ၣ် အဝဲဒၣ်အဲၣ်ဒိးဝဲၤဘၢဝဲဒၣ် KTLA အခီၣ်လီၢ်, အဲၣ်ဒိးဝဲၤဘၢဝဲဒၣ် ကၠီၤနဒါအခီၣ်လီၢ်အဃိသတးန့ၣ် ပာ်ပတုာ်ဝဲဒၣ် NCA စးထီၣ်ခးတၢ်. အတမ့ၢ်လၢအဝဲသ့ၣ်စးထီၣ်ခးတၢ်လၢအဝဲသ့ၣ်ကစၢ်တၢ်ဆိကမိၣ် အဝဲသ့ၣ်ကစၢ်တၢ်ဘၣ်သးဘၣ်. ခီဖျိလၢကၠီၤနဒါမ့ၢ်စးထီၣ်ခးတၢ်လၢအဝဲသ့ၣ်မဲာ်ညါန့ၣ် အဝဲသ့ၣ်ကဖျါကဒါလၢ အတဂ့ၤတဝါဘၣ်လၢထံဖိကီၢ်ဖိမဲာ်ညါ, အဝဲဒၣ်ကဖျါကဒါလၢအဝဲသ့ၣ်န့ၣ် မၤတၢ်တဘၣ်ဘၣ် ကၠီၤနဒါမၤတၢ်ဘၣ်, အဲၣ်ဒိးထံၣ် အဲၣ်ဒိးလၢကမျၢၢ်ထံဖိကီၢ်ဖိတထံၣ်ဒ်န့ၣ်ဘၣ်အဃိသတးန့ၣ် အဝဲသ့ၣ်စးထီၣ်ခးတၢ် နနၢ်ပၢၢ်ဧါန့ၣ်. မ့တမ့ၢ်ဘၣ်န့ၣ် န KNU န့ၣ် မတၤဂၤမးခးတၢ်ဘၣ်ကကဲ မတၤဂၤခးတၢ်ဆိကတၢၢ်လဲၣ်, လၢသုးက့ဃုန့ၣ် သုးခိၣ်အဲၣ်စ့ဝါ KTLA စးထီၣ်ခးဆိတၢ်, ဝံၤမး န KNU ဟိးထီၣ်က့ၤလၢလီၢ်ခံ ဝံၤန့ၣ်ကပာ်သးလၢ ပတမၤလၢ NCA ဘၣ်, ပကမၤ တမ့ၢ်တၢ်နီတမံၤမံၤဘၣ် သုကစးထီၣ်ခးတၢ်န့ၣ်နီၤ, သုစးထီၣ်ခးန့ၣ် ခီဖျိလၢ KTLA အိၣ်ထီၣ်အဃိသုစးထီၣ်ခးတၢ်, သုသ့ၣ်ညါ KTLA န့ၣ် အဂံၢ်အဘါတဆူၣ်ဒံးဘၣ် ကခးတၢ်ဖျိဖျါန့ၣ် ခးဝဲတသ့ကဲသိးနသုဘၣ်. အဃိန့ၣ် နသုအသုဟၢသုပှၤကညီအါ သုးက့ကိးဘ့ၣ်ဒီး သုဟးအိးထီၣ်ဝဲတၢ်ဒုးစဲးပြဲးစဲးပြဲးယဲသိးဒီးလၢကမျၢၢ်ထံဖိကီၢ်ဖိကထံၣ်လၢ သုစးထီၣ်ခးတၢ် သုစးထီၣ်ထီဒါသုးမီၤစိရိၤ, မ့တမ့ၢ် KTLA ဘၣ်န့ၣ် နီၢ်ဆဲးတိၢ် နသုတဟိးထီၣ်နီတဂၤဂၤဒံးဘၣ် နဝါ နမၤ နိုင်ငံရေး လၢယမဲာ်ညါနာ်က့ နတနၢ်ပၢၢ်တၢ်အါန့ၢ်ယၤဘၣ် ယတဲနၤ ကၠီၤနဒါမုၢ်တနံၤလၢအဝဲထုးဖးလီၤအသး, ဒီးကၠီၤနဒါမုၢ်တနံၤလၢအဝဲဒုးအိၣ်ထီၣ်တၢ်ကရၢကရိန့ၣ်, ကၠီၤနဒါဒီသဒၢဝဲၤကျိၤဘၣ်ဃးဝဲဒၣ်လၢ ဒုၣ်ဒါဟဲဆီၣ်သနံးအပှၤကလုာ်ဒီး အဝဲဒၣ်ဂဲၤဆၢထၢၣ်ဒီး တြီဆၢဝဲန့ၣ် အိၣ်လံတဘျီဘျီလံ လၢယပှၤကလုာ်ယပှၤကညီ လၢနၤန့ၣ် န KNU 75 နံၣ်န့ၣ် အတြီဆၢဒုၣ်ဒါလၢဟဲမၤအပှၤကလုာ်တဂ့ၤန့ၣ် တြီဆၢဝဲန့ၣ်တဘျီဘျီလံဧါ. ယဲယထံၣ်ဘၣ်လၢ အဝဲဒၣ် အပျဲပယီၤဟဲအိၣ်လၢအသုးက့ပူၤ, အပျဲပယီၤဟဲမၤမုၢ်ကျိၤဝဲၤကွာ်, အပျဲဝဲဒၣ်ပယီၤဟဲသူၣ်ထီၣ်ဝဲဒၣ်အစခါ လၢအဝဲဒၣ် အသုးက့ပူၤလီၤမ့ၢ် ညါလံဧါ. ကဲ KNU ဘၣ်ဃးလၢတၢ်ကတိၤတရီတပါလၢနီၤ, တမၤတၢ်လၢအပှၤကလုာ်အဂီၢ်ဘၣ်, မၤသကိးတၢ်ဒုးဒါလီၤ. မုၢ်မဆါတနံၤလၢပှၤလၢအဂဲၤဆၢထၢၣ်ထီဒါဝဲဒၣ်ပယီၤသုးမီၤစိရိၤဒီး အထီၣ်မၤန့ၢ်ဝဲဒၣ်တၢ်သ့ၣ်တဖၣ်န့ၣ် မ့ၢ် KNU အပှၤဖိမး, မ့ၢ်ဝဲဒၣ်ကၠီနၢၤဒါအပှၤဖိလဲၣ်. ပဲာ်ထံ ပတဘၣ်လိၣ်ပဲာ်ထံနီၤဖးဘၣ်. န KNU န့ၣ် အယီၢ်ကၠီနၢၤဒါခီၣ်လီၢ်လဲၣ်လဲၣ်လီၤ. ကၠီနၢၤဒါဒုးအိၣ်ထီၣ် KTLA တဂ့ၤ န KNU တခးတၢ်ဘၣ် ယတဲနၤ. အလဲၤထီၣ်တၢ်လီၢ်နာ်က့ မ့ၢ်ကဲန KNU အိၣ် 75 နံၣ်, အထီၣ်တၢ်လီၢ်နာ်က့ ယသးဒီးနတဲအပိၢ်စၢ်န့ၣ်, အမၤဝ့ၢ်န့ၢ်ပှဲၤဖျၢၣ်လံလဲၣ် လၢပှၤကညီကီၢ်စဲၣ်ပူၤန့ၣ်, ဟါ PDF ဖိမးန့ၣ် စးထီၣ်သးပှဲၤနံၣ်လဲၣ်, မၤဝ့ၢ်န့ၢ်ပှဲၤဖျၢၣ်လဲၣ်, ကရ့ၣ်နံၤမၤဝ့ၢ်န့ၢ်ပှဲၤဖျၢၣ်လဲၣ်, ရခၢၣ်မၤဝ့ၢ်န့ၢ်ပှဲၤဖျၢၣ်လဲၣ်, နပှၤကညီလၢလၢနပာ်ဒိၣ်ပာ်ထီလၢတမၤသကိးတၢ်လၢပယီၤသုး, အဝ့ၢ်န့ၢ်ပှဲၤဖျၢၣ်လံလဲၣ်, အဝဲပၢကီၢ်စဲၣ်န့ၢ်ပှဲၤဘ့ၣ်လံလဲၣ်. တၢ်လီၢ်ပှဲၤတီၤလံလဲၣ် လၢပှၤကညီကီၢ်စဲၣ်ပူၤန့ၣ်, နီတတီၤဒံးဘၣ်, န့ၢ်ပှဲၤနံၣ်လဲၣ်, 75 နံၣ်, နကလဲၤထိၣ်လၢကၠီနၢၤဒါ 2 နံၣ်န့ၣ်, မ့ၢ်နခိၣ်နူာ်န့ၣ် အယီၤလဲၣ်နအဲၣ်လီၤသု ဟါနီၢ်ဆဲးတိၢ်, တလိၣ်ဆိကမိၣ်ဘၣ်, ပကလဲၤဖးလၢ comment လီၤ. တဲဒၣ်န့ၣ်, အိၣ်ခိး, ပှၤ comment နီၢ်ဆဲးတိၢ်လဲၣ်. ပှၤဟ့ၣ်အီၤလၢထွံၣ်, ထွံၣ်တဒုလၢအဟးအ့ၣ်ကၠီၤဝဲဒၣ်ပှၤထံၣ်တဘိ, ပှၤဟ့ၣ်အီၤလၢတၢ်မဲာ်ချံ ဘၣ်ဒ်န့ၣ် ပှၤဟဲကွဲးန့ၢ်အီၤလၢ KTLA good, ပှၤတအိၣ်ဃူနီၢ်ဆဲးတိၢ်နီၢ်ထံၣ်ဒံးဘၣ်နီၤ, comment န့ၣ် 500 ဘျဲၣ်န့ၣ်, ယကဃုလၢပှၤမ့ၢ်ဝဲအိၣ်ဃူအီၤတဂၤဂၤက့ၤဧါ, မ့မ့ၢ်လၢတၢ်အၢ မီၤမ့ၣ်အူတဂၤန့ၣ် နီၢ်ဆဲးတိၢ်တဲဒၣ်န့ၣ် မ့ၢ်ပှၤထီၣ်ခးအီၤတဂၤဂၤက့ၤဧါ. ပှၤကညီတဂၤလၢလၢပှၤ comment အဂၤ 500 ဘျဲၣ် ပှၤမ့ၢ်တထီၣ်ခးအါန့ၢ် 10 ဘၣ်န့ၣ် ပှၤဝဲန့ၣ်တဲကြီတၢ်တဲနါစိၤတၢ်လီၤမ့ၢ်ယၤ, ဝဲန့ၣ်ကဘၣ်သ့ၣ်ညါလီၤက့ၤပတီၢ်မး. ပှၤနံၤဘၣ်အီၤလဲၣ်လဲၣ်လီၤနထံၣ်အံၤ, အခီပညီန့ၣ် နတဲကြီတၢ် နမ့ၢ်တတဲကြီဘၣ်တနံၤဘၣ်နဘၣ်, ဘၣ်ဒ်န့ၣ် ပှၤကွဲးဒၣ် so funny နလီၤနံၤမး နတဲကြီတၢ်အဃိသတးန့ၣ်, လၢဝဲတဂၤဒီးကွဲးဒၣ် ပှၤတတူၢ်လိာ် နတဲတၢ် ပှၤတတူၢ်လိာ် ပှၤတနာ် ပှၤကွဲးဒၣ် ပှၤတတူၢ်လိာ်နတဲတၢ် ပှၤတတူၢ်လိာ်နတၢ်ဟ ပှၤတတူၢ်လိာ်နၤဘၣ် ပှၤကွဲးဒၣ်, ပှၤကွဲးဒၣ်တဂၤဒီးထွံၣ်မုၣ်, ဘၣ်လၢသီတဂၤဒီးကွဲးဒၣ် God bless ဆရာနဒါ အမြဲတမ်းလေးစားပါတယ် ပှၤကွဲးဒၣ်လၢ, န့ၣ်န့ၣ် ပှဲၤခါလံလဲၣ်ယဖးထီၣ် တဲလံတၢ်လဲလဲ ကရင်နယ်မြေတွေလည်း လောင်းကစားရုံတွေနဲ့ ကုန်တော့မယ် ထံၣ်ဧါ, ကရင်ပြည်နယ်လည်း လောင်းကစားရုံတွေနဲ့ ကုန်တော့မယ်နော်, ဝဲန့ၣ်န့ၣ် န KNU မၤတၢ်ဂ့ၤတလၢအဃိသတးန့ၣ်, တဲနါစိၤတၢ်, ဘၣ်ပှၤတဂၤန့ၣ် reply ကဒါလၢ you right, God bless Canada, ပြန်လာကြည့်လေ, ဟုတ်မဟုတ် ပှၤမၢနက့ၤလီၤကွၢ် မ့တမ့ၢ်နတဲဒၣ်န့ၣ် ဖြစ်နိုင်ခြေမရှိ God bless you သုးခိၣ်နဒါ, နတဲဆါကၠီၤနဒါဒီး နတဲအၢတဲသီကၠီၤနဒါဒီး ပှၤထဲအိၣ်ဃူနၤနီတဂၤ, ဒီးတၢ်အၢတဒုန့ၣ်နာ်က့ reaction လဲလိာ်, မဲာ်ဆှးတသ့ယၤ, ဟါ ပမဲာ်ဆှး နမဲာ်ဆှးတသ့ယၤ တဲကြီတဂ့ၤဝဲတဲနၤ, နတဲန့ၣ်လီၤတံၢ်ဧါ, ပှၤတဲနၤ နမ့ၢ်အဲၣ်ဒိးလၢတၢ်မ့ၢ်တၢ်တီန့ၣ် လဲၤတဲလၢသုးခိၣ်ကျၢၢ်နဒါလၢ face to face န့ၣ်, ဒီးတကးဒံးဘၣ် နတဲလၢသုးခိၣ်အဲၣ်စ့ဝါအပှၤန့ၣ် ကၠီၤနဒါမၤသံဝဲခဲလၢာ်န့ၣ် အဲၣ်စ့ဝါကစၢ်မးမ့ၢ်တသ့ၣ်ညါအီၤန့ၣ် နလဲၤသ့ၣ်ညါကဲလီၤ. သုးခိၣ်အဲၣ်စ့ဝါတသ့ၣ်ညါဘၣ် နတဲတၢ်ဂ့ၢ်တၢ်ကျိၤဒ်အံၤ, နတဘၣ်ဆိကမိၣ်လၢပှၤန့ၣ် ပစဲးသွဲးတအိၣ်လၢပှၤကညီလၢန့ၣ်လၢန့ၣ်ဘၣ်တဂ့ၤ. ပစဲးသွဲးအိၣ်အဃိန့ၣ် ပတတဲဆါဝဲဒၣ် KNLA ဖိဘၣ်, ပတတဲဆါ KNDO ဖိဘၣ်, ပတဲဆါလၢ KNU ခိၣ်နၢ်လၢအဝဲဒိးခံမၤလီၤသးလၢပယီၤတဒူၣ်န့ၣ်ခီ ပှၤနံၤဘၣ်နၤလဲလဲလီၤအံၤ ပှၤဆၢန့ၢ်ဘၣ်နၤလဲလဲ ပှၤဒံၣ်ချံခံတအိၣ်အ့သးန့ၣ် ပှၤဆၢနၤအံၤ ဒၣ်ဖိ ABC တၢ်အုးတဒုအံၤမးအံၤ တၢ်အုးတဒုအံၤ နမ့ၢ်ချုးန့ၢ်နတဲတရီတပါတၢ်လဲလဲဝဲတဲနၤ, နဘၣ်မဲာ်ဆှးက့ၤ. ဝဲဒၣ်ပ comment ပအိးထီၣ်န့ၣ်လၢပှၤခဲ ပှၤတအိၣ်ဃူပှၤဘၣ်န့ၣ် ကအိၣ်လၢတဂၤလၢခံဂၤလီၤ. လၢပှၤကတဲပှၤကကဲကိးဂၤဒဲးတအိၣ်ဘၣ်. အဃိန့ၣ် ပတဲဒၣ်န့ၣ် အဘၣ်တဘၣ်န့ၣ် ပဘၣ်သ့ၣ်ညါလီၤပသး. ဒီးပှၤကညီလၢ comment တၢ်သ့ၣ်တဖၣ်အံၤနာ်က့န့ၣ် အဝဲဒၣ် တမ့ၢ်လၢပှၤကညီလၢအိၣ်လၢ KTLA ပူၤခဲလၢာ်ဘၣ်နီၤ, ပှၤကမျၢၢ်ပၣ်ဒီဒူၣ် နတဲကြီတၢ်လဲ နမ့ၢ်ချုးနတဲကြီလဲလဲဒၣ် ထွံၣ်မုၣ်, ထွံၣ်တဂ့ၤ ဆါထွံၣ်လၢ ဆါထွံၣ်လၢခိၣ် ထွံၣ်ဘျီၣ်မဲာ်, ပှၤတဲနၤထံၣ်ယၤန့ၣ် လီၤပှၤအိၣ်ဃူလီၤပၠးသးဒံး ပှၤလဲၤဆီၣ်ထီၣ်ပၠးကၠံမုၢ်ကျၢၢ်ဒံး စကားများများမပြောပါနဲ့ ဝဲတဲနၤတဲတၢ်အါတက့ၢ် နဲနဖးပယီၤတဘၣ်ဖးနၤ စော်ဒါဖိပြောတာ တစ်ယောက်နဲ့တစ်ယောက် သင်ခန်းစာယူထားပါ သင်ခန်းစာယူထားပါ ဝဲတဲနၤ ပှၤကမၤသံနၤတၢ်ဝဲန့ၣ် ပှၤတဲနၤနကြၢးပာ်ကဲခိၣ်နၢ်က့ၤ ထွံၣ်မုၢ်လဲၤလဲၤလီၤ ဝဲဟဲ comment နၤ နမ့ၢ်တနာ်အီၣ်ယၤဘၣ် လၢယ comment သ့ၣ်တဖၣ် ယဖးအီၣ်ပၠးနၤ ပှၤကိးပၠးနဃဲသဲမုၢ်န့ၣ် နကိးယၤဃဲသဲမုၢ်န့ၣ် အဝဲဒၣ် အဃိန့ၣ် ဆဲးတိၢ် အဝဲဒၣ်တၢ်အုး မီၤမ့ၣ်အူ တၢ်လၢပဟဲမ့ၢ်ဟး reaction ပှၤတၢ်တမံၤဂ့ၤတမံၤဂ့ၤန့ၣ် ကဘၣ်မ့ၢ်ဝဲဒၣ်လၢ ပဒိးန့ၢ်ဘၣ် comment လၢအဂ့ၤ reaction လၢအဂ့ၤ တမ့ၢ်ဘၣ်လၢ ပှၤကဘၣ်ဟဲ နကွၢ်မး နီၢ်ဒ့မုၣ် YouTube လၢ ပှၤသူ တၢ်ကစီၣ်မးပှၤတအိး YouTube တဘူၣ်ဘၣ်. တၢ်လၢယစံးဘျုးဘၣ်နၤတခါလၢနအိးထီၣ် န comment ဒီးပှၤအါဒံအါဂၤဟဲ comment သ့မး. ဘၣ်ဒီးပှၤသ့ၣ်ညါဘၣ်က့ၤလၢ ပှၤတဲကြီတၢ်တတဲကြီတၢ်မးနီၤ. ပှၤကညီလၢဟဲကးယၤတၢ်ဂ့ၢ်တခါဘၣ်ဃးဒီးသုးခိၣ်ကျၢၢ်နဒါ အတၢ်ဂီၤတၢ်ဖှီၣ် သုးခိၣ်ကျၢၢ်နဒါ အမၤသံအဲၣ်စ့ဝါအပှၤ တၢ်သ့ၣ်တဖၣ်န့ၣ်န့ၣ် သုလဲၤကွၢ်ဖဲ comment န့ၣ် ပှၤကတၢ်လၢ comment အပူၤသ့ၣ်တဖၣ်န့ၣ် ပှၤကညီလၢလီၢ်ခၢၣ်သးအိၣ်, ပှၤကညီလၢအိၣ်လၢ KTLA အိၣ်, ပှၤကညီလၢသ့ၣ်ညါသုးခိၣ်အဲၣ်စ့ဝါ, ပှၤကညီလၢအိၣ်လၢသုးခိၣ်အဲၣ်စ့ဝါအကိပူၤမးအိၣ်ဒံး. အဃိန့ၣ် လဲၤဖးကွၢ်ဖဲလၢ comment န့ၣ် သုကသ့ၣ်ညါဘၣ်တၢ်မ့ၢ်တၢ်တီ. ပဝဲပတအဲၣ်ဒိးရှဲအါအါဘၣ်, ဘၣ်မနုၤအဃိသတးလဲၣ်, အဘျုးတအိၣ်ဘၣ်ကအိၣ်. အဃိန့ၣ် အဝဲဒၣ် ဆးကျးဒးလဲလဲ ပှၤကွဲး, ပှၤတ မုၣ်ကီၤလံၢ် ပှၤကိး, ပယပှၤကလုာ်ခဲလၢာ်သ့ၣ်ဧၢ, ပှၤမၢသုသိၣ်လီၤကဒါသုသး, ဘျီပှၤလဲၤဆိၣ်ပၠး ပှၤဟဲမၤအီၣ်ပၠးလၢပှၤစုနၢလၢအခၢၣ်သး. အဃိန့ၣ် နတဲတၢ်ဒ်သိးနပၢ်ဝဲၢ်ကဒါနၤ, တၢ်တဖျၢၣ်ဒုးကါတစဲးဖိ, ဖးတကတၢၢ်ဖးဆိဒီး လဲၤဖး အဝဲဒၣ် အဃိန့ၣ် ဟးတဲကြီတၢ်တၢ်ပာ်ကဲတအိၣ်နီတစဲး, မိၢ်ပၢ်တသိၣ်ဘၣ်န့ၣ် ဘၣ်ဒိနမိၢ်နပၢ်လံ, နတဲတၢ်န့ၣ်အါတလၢလံ ပှၤတဲနၤ. အဃိန့ၣ် ပှၤကညီတဂၤအတၢ်စံးတၢ်ကတိၤန့ၣ် ယအဲၣ်ဒိးလၢပှၤကညီလၢဟဲဆၢန့ၢ်ယၤ နီၢ်ဆၢၣ်တိၣ်အတၢ်ကစီၣ်မ့ၢ်ဂ့ၤ ဘၣ်ဃးဒီးလၢ အဝဲဒၣ်အတၢ်အုးတဒုန့ၣ် ပာ်လီၤဝဲဒၣ် မီၤမ့ၣ်အူပာ်လီၤဝဲဒၣ်ခီဒုန့ၣ် သုတလိၣ်လၢဟဲကးယၤဘၣ်, သုလဲၤကွၢ်လၢ comment န့ၣ် သုကဒိးန့ၢ်ဘၣ်တၢ်စံးဆၢလီၤ, မ့တမ့ၢ်တီတတီန့ၣ်နီၤ. ကဲသိးဒီးလၢရူလၢတ့တၢ်ဂ့ၢ်တၢ်ကျိၤဟီဒုန့ၣ် ပတဘၣ်သးရှဲပၠးလိာ်သးလၢ social media အဖီခိၣ်ဘၣ်. တၢ်ဂ့ၢ်သ့ၣ်တဖၣ်န့ၣ်ခီဒုန့ၣ် အဝဲဒၣ်ပခိၣ်ပနၢ်ဒၣ်ဝဲကစၢ်ကကျဲၤဝဲဒၣ်လီၤ. အဃိန့ၣ် နတဲအၢတဲသီကၠီၤနဒါမး နမ့ၢ်အီၣ်ဘၣ်မ့ၤခီဒုဒီး တဲခီ စဲးတဲဟီ, နတဲအၢတဲသီကၠီၤနဒါမး နသုးသ့ၣ်နလၤကပီၤထီၣ်န့ၣ် တဲခီ, နတဲအၢတဲသီကၠီၤနဒါမး န KNU ခိၣ်နၢ်သ့ၣ်တဖၣ်န့ၣ် အမံၤအသၣ်ကဂ့ၤထီၣ် အတၢ်အိၣ်မူကဂ့ၤထီၣ်န့ၣ် တဲခီ, ဝဲန့ၣ်ဟီ နတၢ်ခွဲးတၢ်ယာ်မ့ၢ်နီၤ. တၢ်ဟးဟ့ၣ်ထီၣ်လီၤလးလၢ တၢ်ဟးထီၣ်ဟ့ၣ်ထီၣ်လီၤလးလၢ တၢ်လီၢ်ဃၣ်ဃၢၤနာ်က့ တဘၣ်ဆဲးလၢာ်နသုဘၣ်. ပပှၤကလုာ်မၤစၢၤကဒါပပှၤကလုာ်, ကညီမၤစၢၤပှၤကညီ, သုသးမ့ၢ်တမၤအီသံလီၤသုသးန့ၣ် တၢ်တဲဃၣ်ဃၢၤတအိၣ်. ကဲသိးဒီး Karen Hero နာ်က့ အိၣ်တနံၤန့ၣ် အဝဲ အဃိန့ၣ် ဘၣ်ဃးဒီးတၢ်ဂ့ၢ်တခါလၢ အဝဲဒၣ် ဟၢတၢ်အုး တၢ်အုး အဝဲဒၣ်ဒါဖိ ABCD တၢ်အုးမီၤမ့ၣ်အူတဂၤန့ၣ် reaction ဝဲဒၣ် နီၢ်ဆၢၣ်တိၣ်အတၢ်စံးတၢ်ကတိၤတဒူၣ်န့ၣ် သုမ့ၢ်ဘၣ်သးသ့ၣ်ညါတၢ်မ့ၢ်တၢ်တီန့ၣ် အညီညီဖိလီၤ. လဲၤဖးဖဲ comment န့ၣ် comment လၢပှၤ comment သ့ၣ်တဖၣ်ခီဒုန့ၣ် ကဲဒၣ်လၢပှၤကညီအါဒံအါဂၤလီၤ. မ့ၢ် comment အဂၤ comment 500 ဘျဲၣ်န့ၣ် အဂ့ၤလၢပှၤထီၣ်ခးအတၢ်တဲ အထံၣ် 10 ကအိၣ်ဧါ. အထံၣ် 10 မ့ၢ်တအိၣ်ဘၣ်ဝဲန့ၣ်န့ၣ် ပှၤဝဲန့ၣ်တဲတၢ်န့ၣ် အလုၢ်အပှ့ၤတအိၣ်ဘၣ်နီၣ်ဂံၢ်တၢ, နီၣ်ဂံၢ်ခံတတဲတၢ်မ့ၢ်တၢ်တီဘၣ်, နီၣ်ဂံၢ်သၢ တဲတရီတပါတၢ်လီၤ. အဃိန့ၣ်ဘၣ်သ့ၣ်ညါက့ၤ, က့ နသုမ့ၢ်ကွၢ်တၢ်ပှဲၤမံၤလဲၣ်န့ၣ် comment အိးထီၣ်သးဒီး ဖး comment န့ၣ်, ဖး comment န့ၣ်. အဃိန့ၣ် အဝဲတၢ် ပကတဲလဲၣ် ဘၣ်ဃးဒီးတၢ်ဂီၤဝါဂ့ၢ်မ့ၢ်ဂ့ၤ ဖျါရှင်းရှင်းလီၤ. ဘၣ်ဃးဒီးလၢ ကၠီၤနဒါမၤသံမၤဝီ သုးခိၣ်အဲၣ်စ့ဝါအပှၤမ့ၢ်ဂ့ၤ ဖျါရှင်းရှင်းလီၤ. မ့မ့ၢ်အတီတမ့ၢ်အတီန့ၣ် ကၠီၤနဒါန့ၣ် တၢ်ဆၢကတီၢ်တအိၣ်ဘၣ်လၢကဘၣ်ဟးမၤသံသုးခိၣ်အဲၣ်စ့ဝါအပှၤန့ၣ် အဃိန့ၣ် ဒီပုၢ်ဝဲၢ်ကမျၢၢ်ဖိ တၢ်ဂ့ၢ်ဘၣ်ဃးနီၢ်ဆၢၣ်တိၣ်တဲဒၣ်န့ၣ်မ့ၢ် မ့မ့ၢ်လၢဒါဖိ ABCD မ့ၢ် reaction န့ၣ် အဝဲအိး comment အဃိန့ၣ် လဲၤကွၢ်ဖဲ comment န့ၣ် ဘၣ်န့ၣ် အဝဲပှၤရှဲဒီဒူၣ် ပှၤရှဲဒီဒူၣ်နာ်က့ ပှၤရှဲလၢလၢ ပှၤကဒိးထံၣ် ပှၤဒိးထံၣ်လိာ်သးကဒဲကဒဲလၢလၢ အဝဲဒၣ် အဝဲတဲဒၣ်န့ၣ် တၢ်တဲဝဲန့ၣ် အလုၢ်အပှ့ၤအိၣ် အလုၢ်အပှ့ၤတအိၣ်ဘၣ် ကန့ၣ်လီၤ. ဒီးအဝဲမၤဖျါထီၣ်ဒၣ်အသုးသ့ၣ် အသုးသ့ၣ်အလၤကပီၤလၢဟီၣ်ခိၣ်ဒီတဖျၢၣ်လၢအဝဲကဲဒၣ်ပှၤတဲတၢ်ကစီၣ်ဖိတဂၤလၢ ကျၢၤထဲလၢတဲကတရီတပါတၢ်လီၤ. အဃိန့ၣ် ပမ့ၢ်ဘၣ်ကွၢ်လၢ 2 နံၣ်လၢ 75 နံၣ်န့ၣ် ထိၣ်သတြီၤတသ့ဘၣ်. ကၠီၤနဒါတခးတၢ်ဘၣ်ဆိ အဝဲပတဲကၠီၤနဒါခးတၢ် ခးတဂ့ၤ, ဒီးအဝဲသ့ၣ်တအဲၣ်တၢ်ဃူတၢ်ဖိးဘၣ်ဒီး အဲၣ်တၢ်ဘၣ်ဂုာ်ဒီးဖ့ၣ်လီၤတၢ်ဘၣ်ဂုာ်သ့, နလိၣ်ဘၣ်မတၤဒုလဲၣ်, ဟ့ၣ်သ့, အဆံးမယွ့လီၤ. နဒါဖိ ABCD တဂၤန့ၣ် နာ်က့ အဝဲဒၣ်ဟၢမီၤမ့ၣ်အူတဂၤန့ၣ်နီၤ, ပှၤယိၤကီၢ်မုၣ်တနီၤနီၤလၢလၢ ဃုဖိဃုဝၤမ့ၢ်တဘၣ်ဘၣ်ခီဒုန့ၣ်နီၤ, သုမ့ၢ်ဟံးတၢ်ဖိ ABCD ခီဒုန့ၣ် ပလီၢ်သုသးတစဲးဖိ, ဘၣ်မနုၤအဃိသတးလဲၣ်န့ၣ် ပှၤတဒူၣ်န့ၣ်ခီဒုန့ၣ် တမ့ၢ်လၢပှၤဂ့ၤဘၣ်မးနီၤ, ပှၤဂ့ၤတသ့ဘၣ်မး, မ့ၢ်ဧါ. အဃိန့ၣ် လၢအအိၣ်တခါဒံး, ပှၤအိၣ်ဝဲဒၣ် Facebook တဖျၢၣ်လၢအဝဲ control ဒၣ် အဝဲဒၣ်နီၢ်ဆၢၣ်တိၢ် နီၢ်ဆၢၣ်တိၢ် အ Facebook န့ၣ်နီၤ လၢကွဲးဒၣ်လၢလၢ ပှၤတနီၤနီၤပာ်လီၤစုကဝဲၤခီဖျိအခိၣ်အနၢ်တမျၢ်တခးပယီၤဘၣ်အဃိ, ဘၣ်ဃးဒီး video file တခါန့ၣ် ယကတဲသု, နီၢ်ဆၢၣ်တိၢ်န့ၣ်အတကျၢၤဘၣ်. အတကျၢၤဘၣ်တခါလၢမနုၤလဲၣ်န့ၣ် video file တခါလၢလၢနီၢ်ဆၢၣ်တိၢ်တဲလီၤဝဲဒၣ်ဖဲမဟါကလၢလၢ အဝဲဒၣ်ဒ့ဖိတဂၤလၢလၢ အတဲလၢလၢပှၤ သုဘၣ်သးက့ၤလီၤန့ၣ်က့ၤလီၤခီ, သုဘၣ်သး သုမ့ၢ်ဘၣ်သးက့ၤလီၤန့ၣ်က့ၤလီၤခီ, သုပာ်တ့ၢ်ကျိပကစၢ်ကခးလီၤတခါန့ၣ်, တၢ်ဂ့ၢ်တခါန့ၣ် ဖးယံာ်လံ, လၢ December န့ၣ်လံ လၢ December အတၢ်ဂ့ၢ်တခါန့ၣ် လၢ December န့ၣ်လံ. အဃိန့ၣ် အဝဲဒၣ်ပှၤလဲၤဆှၢန့ၢ်အီၤမ့ၢ်တထံၣ်ဝဲနီတဘျီဘၣ်သၢ, ပှၤလဲၤဆှၢပၠးအီၤတထံၣ်ဃီန့ၣ် အံၤဘၣ်ဃးဒီး video တခါအံၤန့ၣ် ဖးယံာ်လံ. ဖဲမဟါကအဝဲတဲလီၤဘၣ်ဃးဒီးဝဲဒၣ်လၢ ပှၤပာ်လီၤစုကဝဲၤတနီၤလၢက့ၤလီၤန့ၣ် အဲၣ်ဒိးတဲသုတခါလၢ တၢ်ဂီၤမူတခါအံၤန့ၣ် ဒ့ဖိတဂၤ အဝဲဒၣ် post လီၤဝဲဒၣ်ဖးယံာ်လံ. လၢအဝဲတဂၤဟီဒ်န့ၣ် က့ၤ renew ကဒါဒၣ်လၢ January အသီ 30, video file တခါအံၤန့ၣ် အဝဲဒိဒၣ်လၢလၢ December လၢနီၢ်ဆၢၣ်တိၢ်က့ၤလီၤန့ၣ်လံန့ၣ်ဧါ. အဃိန့ၣ် နီၢ်ဆၢၣ်တိၢ်နာ်က့ အတၢ်ကစီၣ်တအိၣ်ဘၣ်ဘျီဒုဒီး ပှၤမ့ၢ်ဆှၢန့ၢ်အီၤ video file တၢ်ဃုသ့ၣ်ညါဘၣ်အသီအလီၢ်လံ တသ့ၣ်ညါအလီၢ်န့ၣ် debate အခီပညီန့ၣ် ကဲသိးနီၢ်ဆၢၣ်တိၢ်ခီဒုန့ၣ် အတၢ်ကစီၣ်န့ၣ် အိၣ်ထဲလၢ သုးခိၣ်ကျၢၢ်နဒါအတၢ်ဂ့ၢ်တၢ်ကျိၤ ဒီးကတဲအၢတဲသီဝဲဒ်လဲၣ်လီၤ. နမ့ၢ်ဘၣ်ကွၢ်က့ၤကယီကယီအတၢ်စံးတၢ်ကတိၤလၢအဖီခိၣ်သ့ၣ်တဖၣ်န့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိက့ၤကွၢ်ထံဒၣ် အတၢ်ကစီၣ်တအိၣ်ဘၣ်. ဘၣ်မနုၤအတၢ်ကစီၣ်တအိၣ်ဘၣ်လဲၣ်. ပှၤကညီလၢသုးက့လွံၢ်ဒၣ်လဲာ်တဆှၢန့ၢ်အတၢ်ကစီၣ်ဘၣ်. ပှၤကညီလၢလၢ အအိၣ်လၢသုးရ့ၣ် 12 ဒၣ်လဲာ်ဆှၢန့ၢ်တၢ်ကစီၣ်ဘၣ်. ပှၤကညီလၢအအိၣ်လၢသုးရ့ၣ် 11 တဆှၢန့ၢ်တၢ်ကစီၣ်ဘၣ်. အီၤန့ၣ်အတၢ်ကစီၣ်တအိၣ်ဘၣ်. ဘၣ်မနုၤလၢတၢ်ကစီၣ်တအိၣ်ဘၣ်လဲၣ်. ပှၤသ့ၣ်ညါဝဲဒၣ်အစီၤစဲး, ပှၤသ့ၣ်ညါဝဲဒၣ်အဝဲတဲကြီတၢ်, ပှၤသ့ၣ်ညါဝဲဒၣ်လၢ အကဘၣ်တဲဟးဂီၤ KTLA လီၤ. အသ့ၣ်ညါဝဲဒၣ်လၢအတဲတၢ်ဃူတၢ်ဖိးဘၣ်. အမ့ၢ်တဲဆါ KTLA အဃိန့ၣ်ဒီး KTLA နာ်က့ကထီဒါက့ၤဒၣ် KNLA မ့ၢ်ဧါ. အဃိန့ၣ် ပှၤတစဲးအီၤဘၣ်ဒီဒူၣ် ကမျၢၢ်ထံဖိကီၢ်ဖိတကးဘၣ် သုးမုၢ်သံၣ်ဘိလၢ သုးက့လွံၢ်ဟီၣ်ကဝီၤအပူၤဒၣ်လဲာ်န့ၣ် တတူၢ်လိာ်ဘၣ်. တဲဒၣ်လၢလၢ နီၢ်နီၢ်သုးက့လွံၢ်တဂၤအံၤန့ၣ် အဝဲတဲဒၣ်န့ၣ် တဘၣ်နီတခါခါလၢအကဲထီၣ်သးလၢထံလီၢ်ကီၢ်ပူၤဘၣ်. အဃိန့ၣ် ပတဟ့ၣ်အီၤတၢ်ကစီၣ်ဘၣ်. ဘျီဒ်သိးမ့ၢ်လၢသုတဟ့ၣ်အတၢ်ကစီၣ်ဘၣ်န့ၣ် အဝဲဟးတဲတၢ်လၢလၢ နသုလဲၤခးကမျၢၢ် သုလဲၤကမျၢၢ်တမျၢၢ် သုကမျၢၢ်ဒုဒုန့ၣ်လၢ တဲဒၣ်နီၤ န့ၣ်လၢ KNLA အပူၤနီၤ လၢသုးက့လွံၢ်လီၤ. ပတတဲအီၤဘၣ်နီၤ တၢ်တဒူၣ်န့ၣ် ကဘၣ်မ့ၢ်အယီၤဖးဖီလာ်ထီၣ်တဲအီၤဒုး ပတသ့ၣ်ညါဘၣ်. အယီၤဖးဖီလာ်ထီၣ်အီၤဒုး ဘၣ်သးမၤအီၣ်စံးပှၤယ့လီၤ. ကၠီပှၢ်နာ်က့ ဘၣ်သးမၤအီၣ်စံးပှၤယ့လီၤ. အဃိသတးန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်န့ၣ် အဘၣ်တဲအၢတဲသီ KTLA အဘၣ်တဲအၢတဲသီဒၣ် သုးခိၣ်ကျၢၢ်နဒါဒ်သိးဒီးလၢ KTLA ဆီလီၤသးတန့ၢ်ဘၣ်လီၤ. ဝဲဒၣ်ပနၢ်ပၢၢ်ထဲန့ၣ်လီၤ. ဘၣ်မနုၤအဃိသတးလဲၣ် ပသ့ၣ်ညါလၢ အယီၤဖး ကၠီၤလါထီၣ်သ့ၣ် အတၢ်ပာ်သူၣ်ပာ်သးအဃိန့ၣ် အဒ်န့ၣ် ပှၤကညီလၢကၠီၤလါထီၣ်သ့ၣ် အဝဲဒၣ်အကျါလီၤနီၤ. ပမ့ၢ်ဘၣ်တဲက့ၤတခါတခါန့ၣ် ကဲသးဒီးတၢ်စံးတၢ်ကတိၤလၢလၢနီၢ်ဆၢၣ်တိၢ်တဲဝဲမုၢ်မဆါတနံၤညါအံၤန့ၣ် တၢ်လၢအပူၤကွံာ်ခံလါသၢလါက့ၤမၤသီထီၣ်က့ၤဝဲဒၣ် တဲလၢလၢဟၢပှၤမၤသကိးတၢ်လၢ KTLA တမုာ်ဘၣ် ခိၣ်နၢ်တဂ့ၤဘၣ်အဃိန့ၣ် ခိၣ်နၢ်တခးပယီၤအဃိန့ၣ် ပှၤဟးက့ၤလီၤကဒါလၢ KNLA ဒီးပှၤကညီတနီၤက့ၤကျဲကဒါကမျၢၢ်တဲဒၣ် ဟးတဲကြီလဲၣ်လီၤ တမ့ၢ်တၢ်မ့ၢ်တၢ်တီနီတခါခါဘၣ်. ဒီးဖဲမဟါကနၣ်က့ အဝဲတဲဒၣ်လၢသုးခိၣ်ကျ့ကျ့က့ၤလီၤမၤသကိးတၢ်လၢ KNLA သုးရ့ၣ် 10 တမ့ၢ်ဘၣ်. သုးခိၣ်ကျ့ကျ့န့ၣ် တဲသကိးဘၣ်တၢ် တဲသကိးဘၣ်တၢ်လၢသုးခိၣ်မူဂ့ၤ တဲသကိးတၢ်တဲလၢလၢကဒုးပယီၤ ကမၤသကိး အကျိတယၢဘၣ်န့ၣ် သုးခိၣ်မူဂ့ၤ တဲလၢလၢကဆီၣ်ထွဲမၤစၢၤဒီးခိၣ်နၢ်လၢအဒိၣ်အထီသ့ၣ်တဖၣ် တမ့ၢ်ထဲလၢသုးခိၣ်မူဂ့ၤဘၣ် ဟဲလီၤစ့ၢ်ကီး ဟဲတဲသကိးစ့ၢ်ကီး လၢကမၤသကိးကခးသကိး ကညီကဒဲဒဲတခးလိာ်သးလၢၤဘၣ်. ဘၣ်ဆၣ်သနာ်က့န့ၣ် ဘဲတစ့န့ၣ် အဝဲသ့ၣ်တဆီတလဲဘၣ်. ဘၣ်မနုၤအဃိသတးလဲၣ် အဝဲသ့ၣ်သ့ၣ်ညါဝဲတခါလၢလၢ ခဲခဲအံၤန့ၣ် ပကဘၣ်ဒုးတၢ် ခဲခဲအံၤန့ၣ် ပကဘၣ်ဒုးတၢ်, ပကဘၣ်ဒုးတၢ်အဃိသတးန့ၣ် ပတဘၣ်လိၣ်တဲဘဲတစ့အဂ့ၢ်ဘၣ်. ပမ့ၢ်တဲဘဲတစ့အဂ့ၢ်န့ၣ် ဒ်သိးဒီးလၢပခွဲးဆါလိာ်သး, ပဂုာ်န့ၢ်လိာ်သး အဝဲဒၣ်အလီၢ်အလၤ, ပဂုာ်န့ၢ်လိာ်သးသုးမုၢ်သံၣ်ဘိ ပကတဲလဲၣ်, လဲၤခးသကိးလၢသုးခိၣ်မူဂ့ၤ, သုးခိၣ်မူဂ့ၤမ့ၢ်တဲအီၤလၢ နကဘၣ်ဆ့ဘဲးတစံးမးနခးတၢ်သ့, မ့မ့ၢ်ဒ်န့ၣ်ခီဒ်န့ၣ် အဝဲသ့ၣ်ထံၣ်ဝဲဒၣ်လၢ နသုဘၣ်သးဟဲကွဲန့ၢ်လွဲန့ၢ်ပှၤ, နသုအဲၣ်ဒိးဟဲဟံးန့ၢ်ပှၤ, သုအဲၣ်ဒိးမၤအါထီၣ်သုးမုၢ်သံၣ်ဘိ, သုအဲၣ်ဒိးမၤလီၤမၢ် KTLA အဖျါဒ်န့ၣ်အဃိသတးန့ၣ် ခဲခဲအံၤန့ၣ် အဝဲသ့ၣ်မၤဝဲဒၣ် တၢ်ဟၢနါလဲၣ်မူမ့ၢ်နီၤ, တၢ်နၢ်ပၢၢ်တခါလၢကခးသကိးတၢ်, ဘဲးတစံးန့ၣ်အရ့တဒိၣ်ဘၣ်. တုၤလၢထံကီၢ်တၢ်သဘျ့မ့ၢ်န့ၢ်ပှၤကညီဖိတအ့ၣ်လိာ်သးလၢၤဘၣ်ခီဒ်န့ၣ် ခိၣ်နၢ်သ့ၣ်တဖၣ်န့ၣ် ကဖံးဒီးကမၤဝဲကသ့လီၤ. လၢနီၢ်ဆၣ်တိၣ်တဲလီၤလၢ သုးခိၣ်ကျ့ကျ့က့ၤလီၤလၢသုးရ့ၣ် 10 ဒုးလၢဝးတမ့ၢ်ဘၣ်. သုးခိၣ်ကျ့ကျ့အိၣ်လၢအကစၢ်တၢ်လီၢ်, ထီကစၢ်ဘဲးတစံး, လၢအဝဲဒၣ်တၢ်ဆီၣ်ထွဲမၤစၢၤလၢ ကခးသကိးပယီၤသုးမီၤစိရိၤလၢသုးရ့ၣ် 12 ဒုးကခးကဲန့ၣ်, လၢသုးက့ဃု ထဲန့ၣ်လီၤ. မ့မ့ၢ်လၢဖးလါထီၣ်လၢသုးခိၣ်ကၠီပှၤဒုး လၢဝးတဘၣ်သးခးပယီၤဘၣ်. ဘၣ်ဆၣ်သနာ်က့ ယနၢ်ဟူလၢတၢ်မၤဆူၣ်မၤစီၤအိၣ်အဃိသတးန့ၣ်ဒီး ကစးထီၣ်ဝဲတစးထီၣ်ဝဲဒုးပတသ့ၣ်ညါဘၣ်. မ့ၢ်စးထီၣ်ဘၣ်ဖုးဝဲဒုး နီၢ်ဆၣ်တိၣ်န့ၢ်ဒီးတၢ်ကစီၣ်ဒီးလံ လၢသုးခိၣ်အဝဲဒၣ်လါထီၣ်န့ၣ် မၤတၢ်ဒ်အံၤဒ်အံၤ မၤတၢ်ဂ့ၤဒ်အံၤဒ်အံၤ သုးခိၣ်ကၠီပှၤမၤတၢ် ခဲခဲဒုးလါထီၣ်လၢကၠီပှၤဒုး ဘၣ်တၢ်မၢဆူၣ်မၢစီၤလၢတၢ်ဖီခိၣ်လံလၢကဘၣ်ခးပယီၤ တၢ်တခါန့ၣ်ဒုးယသ့ၣ်ညါ, ဒီးတၢ်ဖီခိၣ်လၢအဝဲသ့ၣ်ကစၢ် အဝဲဒၣ်တၢ်ကရၢကရိလီၤ. အဂ့ၢ်လံ, ဘၣ်ဆၣ်သနာ်က့ဒီး KTLA တနီၤနီၤနာ်က့န့ၣ် တလိၣ် ပပိာ်လိာ်သးခံလၢ KNLA မ့ၢ်ဂ့ၤ မတၤဒုမ့ၢ်ဂ့ၤ ဘဲးတစံးန့ၣ်အရ့တဒိၣ်ဘၣ်. နသုကွၢ်ပၠးစၢ်ဝဲမး ဘဲးတစံးအရ့မ့ၢ်ဒိၣ်န့ၣ် DKBA ခးလၢ KNLA KNDO ဖးယံာ်လံဒီး တလိၣ်ဆီတလဲဘဲးတစံးဒီး လၢ KTLA မးမ့ၢ်ခးဒၣ်လၢ KNLA ဘၣ်ဆီတလဲဘဲးတစံးန့ၣ် တၢ်တခါန့ၣ်ခီဒ်န့ၣ် ပကပာ်လၢပခိၣ်နူာ်ကအိၣ်ပူၤ မ့ၢ်ပှၤဟဲကွဲန့ၢ်လွဲန့ၢ်ပှၤခီဧါ, မ့ၢ်ပှၤဟဲလံၣ်န့ၢ်ပှၤခီဧါ, မ့ၢ်ပှၤအဲၣ်ဒိးမၤဟးဂီၤ ပဆၢထၢၣ်တၢ်မ့ၢ်တၢ်တီအဃိ ပှၤအဲၣ်ဒိးကွဲန့ၢ်ပှၤလွဲန့ၢ်ပှၤ က့ၤဝၢ်ဖှိၣ်က့ၤပှၤလၢ ပှၤစုဒုၣ်တီၤလိၤဖီလာ်ခီဧါ ခီဒ်န့ၣ် ပကဆိကမိၣ်တစဲးဖိ ပှၤမ့ၢ်တတဲဘၣ်ဃးဒီးဘဲးတစံးဘၣ်ခီဒ်န့ၣ် ပမၤသကိးတၢ်သ့, ဘဲးတစံးအရ့တဒိၣ်ဝဲခဲ လၢညါခါ အဝဲဒၣ် KNU အတၢ်ပၢတၢ်ပြးဖီလာ်အိၣ်မး KNLA KNDO အဝဲဒၣ်ခးသကိးမုာ်တၢ်မုာ် KNDO KNLA တဘၣ်လိၣ်ထီမုာ်ဘဲးတစံးတခါဃီမုာ် KNLA ခးခး KNDO ခးခး ဘဲးတစံးတဒ်သိးမုာ် ခးသကိးတၢ်သ့မုာ် လၢ KTLA အစိၤမးခးသကိးတၢ်မ့ၢ်တသ့ဘၣ်ခီဒ်န့ၣ် အဝဲန့ၣ် တၢ်ဆိကမိၣ်ကဟဲထီၣ် တၢ်သံကွၢ်ကဟဲထီၣ်ဒၣ်လၢ အဝဲဒၣ် တၢ်အိၣ်ဖှိၣ်တခါဂ့ၤတခါဂ့ၤ တၢ်ဖံးတၢ်မၤတခါဂ့ၤတခါဂ့ၤအဖီခိၣ်နီၤ အဝဲန့ၣ် ခဲခဲနာ်က့ပပှၤကလုာ်န့ၣ် အဝဲခးတၢ်ကိးတီၤဒဲးလီၤ. သုးက့တၢတုၤလၢသုးက့နွံ, သုးက့နွံန့ၣ် ခဲခဲအံၤနာ်က့ ပနၢ်ဟူဘၣ်လၢတၢ်ဘၣ်ဂုာ်ဂုာ်တၢ်ဘၣ်သဘံၣ်သဘုၣ်အိၣ်ထီၣ်လံ. အဃိန့ၣ် ယဆိကမိၣ်န့ၣ် ခိၣ်နၢ်လၢအဲၣ်ထံကီၢ်အဲၣ်တၢ်သဘျ့ခီဒ်န့ၣ် ကမၤလၢအဂ့ၤကတၢၢ်လီၤ. ကမၤလၢအဂ့ၤကတၢၢ်လီၤ. ယဲယနာ်မး ပှၤတဲနဘၣ်လိၣ်နာ်ဝဲဒၣ်သုးခိၣ်မူဂ့ၤသ့ဘၣ်, နဘၣ်လိၣ်နာ်ဝဲဒၣ် KNLA သုး အဝဲဒၣ် ကလဲၣ် KNLA အသုးခိၣ်ဘၣ်, အရ့တဒိၣ်ဘၣ်. တၢ်လၢတၢ်နာ်န့ၣ် အိၣ်လၢအပတီၢ် တၢ်တခါန့ၣ် ယအဲၣ်ဒိးဒုးသ့ၣ်ညါဝဲဒၣ်ပှၤကညီလၢ အဆိကမိၣ်တၢ်တဖုၣ်ကိာ်ဒူၣ်န့ၣ်, တၢ်နာ်န့ၣ်အိၣ်လၢပတီၢ်, လၢထံလီၢ်ကီၢ်ပူၤန့ၣ် ပတဲဒိလၢ KNU တကပၤန့ၣ် ကသူၣ်ထီၣ် independent ဂ့ၤ, federal unit မ့ၢ်ဂ့ၤ, ခဲခဲအံၤန့ၣ်မး အရ့တဒိၣ်ဘၣ် တၢ်ဒ်န့ၣ် နီၢ်တပတကြၢးတဲဒံးဘၣ်. ပဘၣ်တဲဆိလၢပပှၤကညီကအိၣ်ဃူအိၣ်ဖိး, ပပှၤကညီမ့ၢ်အိၣ်ဃူအိၣ်ဖိးလံန့ၣ် ပမၤတၢ်နၢၤ, ပမ့ၢ်တအိၣ်ဃူအိၣ်ဖိး ပမၤတၢ်တနၢၤဘၣ်. အဃိန့ၣ် နီၣ်ဂံၢ်တၢ ပတလိၣ်တဲဘၣ်ဃးဒီး federal independent ဘၣ်. ဘၣ်ဆၣ်သနာ်က့ ပပှၤကညီန့ၣ် ကဘၣ်အိၣ်ဒီးအကစၢ်ထံကီၢ်, ကဘၣ်အိၣ်ဒီး self determination, ကဘၣ်အိၣ်ဒီး independent, ကဘၣ်ပၢလီၤကစၢ်သး. တၢ်တခါန့ၣ် နီၣ်ဂံၢ်တၢန့ၣ် ပာ်ပာ်လၢပသးပူၤ ဂ့ၤလံ. နီၣ်ဂံၢ်ခံန့ၣ် ပပှၤကလုာ်န့ၣ် ကဘၣ်အိၣ်ဃူအိၣ်ဖိး, တဘၣ်လိၣ်တဲစိာ်ဘဲးတစဲးဘၣ်. နဆီတလဲဘဲးတစဲး ယဆီတလဲဘဲးတစဲး ပှၤကညီလၢအိၣ်ဃူ KTLA ဟီဒ်ဒီးတဲ နသုထံၣ်ဧါန့ၣ် KNU န့ၣ် မၤတၢ်တဘၣ်ဘၣ်အဃိန့ၣ် အပှၤဟဲက့ၤ ဘၣ်ဒီးနမ့ၢ်ဆီတလဲဒီးဘဲးတစဲးလၢ KNLA ဒီး သုထံၣ်ဧါန့ၣ် KTLA န့ၣ် အခိၣ်အနၢ်တဂ့ၤဘၣ်အဃိန့ၣ် ဟးက့ၤလၢ KNLA ဒ်သိးဒီးတၢ်သ့ၣ်တဖၣ်န့ၣ် တအိၣ်ထီၣ်ဘၣ်န့ၣ် တဂၤကစၢ် organization တဂၤကစၢ်တၢ်ဆၢထၢၣ်န့ၣ် အိၣ်မ့ၢ်ဂၢၢ်ဂၢၢ်ကျၢၤကျၢၤန့ၣ်ဝံၤလီၤ. ခဲခဲအံၤဟီဒ်န့ၣ် ပသ့ၣ်ညါဘၣ်လၢ KNU န့ၣ် အတၢ်ဂ့ၢ်တၢ်ကျိၤတရှဲတလဲၣ်, နီၢ်ကၠီတရှဲဘၣ်. နီၢ်ကၠီတရှဲဘၣ်အဃိသတးန့ၣ် ပှၤကညီလၢဆၢထၢၣ်လၢ KTLA သုးမုၢ်သံၣ်ဘိခဲလၢာ် သုတလိၣ်သးဒ့ဒီဘၣ်. သုမ့ၢ်လီၢ်ကီၢ်သုတၢ်သဘျ့န့ၣ် အိၣ်ဆၢထၢၣ် KTLA မ့ၢ်လိၤ, သးတဘၣ်လိၣ်ပ့ပီဘၣ်. ပှၤကညီလၢသးပ့ပီတဒူၣ်နာ်က့ ပတပာ်ဒိၣ်ဘၣ်. ပှၤတဒူၣ်န့ၣ်ဃီန့ၣ် မ့ၣ်အူမ့ၢ်ကဲၤလၢန့ၣ် လဲၤလၢန့ၣ်, မ့ၣ်အူမ့ၢ်ကဲၤဒိၣ်လၢန့ၣ် လဲၤလၢန့ၣ်, အဃိသတးန့ၣ် ပတပာ်ဒိၣ်ဘၣ်. ဘၣ်ပှၤတဒူၣ်န့ၣ် မ့ၢ်ဘၣ်သးလဲၤန့ၣ် လဲၤဒၣ်ဝဲ. ဘၣ်ဆၣ်သနာ်က့ သုမ့ၢ်ပာ်သးလၢသုကမၤလၢသုပှၤကလုာ်အဂီၢ်တဲာ်တဲာ်ဖျုးဖျုးန့ၣ် KTLA န့ၣ်ကဲဒၣ် သုးမုၢ်ဒိၣ်တဖုလၢလၢ အကမၤနၢၤက့ၤတၢ်, သုးမုၢ်ဒိၣ်တဖုလၢလၢ အဝဲဒၣ်ကဆၢထၢၣ်က့ၤလၢအပှၤကလုာ်အဂီၢ်, ကတြီဆၢက့ၤအပှၤကလုာ် အဝဲဒၣ်အတၢ်ထူၣ်ဖျဲးလီၤ. အဃိန့ၣ် လၢ KNLA နာ်က့န့ၣ် အဲၣ်တၢ်မုာ်တၢ်ခုၣ် အဲၣ်တၢ်ဃူတၢ်ဖိး ဒီဒူၣ်ဒီထၢ, အဃိန့ၣ် ဒုးသကိးမၤသကိး, တုၤလၢမုၢ်တနံၤပမ့ၢ်တုၤလၢတၢ်မၤနၢၤဖီတၢၣ်မး ပကရှင်းလိာ်သးပှၤကညီ ပတဲလိာ်သးကျိာ်ဘၣ်လံ, မ့ၢ်ဧါ တလိၣ် translator ဘဲတစ့အရ့တဒိၣ်ဘၣ်. ပှၤကညီလၢတဲဘဲတစ့အဂ့ၢ်န့ၣ် ပှၤကညီလၢ ခိၣ်နၢ်လၢလီၢ်ကီတၢ်လီၤမုၢ်လီၤဖး, ခိၣ်နၢ်လၢတအဲၣ်တၢ်ဃူတၢ်ဖိးဘၣ် တဲဘဲတစ့အဂ့ၢ်, ဘဲတစ့အရ့မ့ၢ်ဒိၣ်န့ၣ်မး, နၤထီယၤထီဝံၤယၤ အိၣ်ယဲၢ်ဖုဃုဖုဝံၤယၤ တမ့ၢ်ယၤ KTLA န့ၣ် လၢကမၤအၢမၤသီကရၢမိၢ်ပှၢ်, KTLA န့ၣ် လၢကမၤမဲာ်ဆှးကရၢမိၢ်ပှၢ်လၢ မူးယစ်ဆေးဝါး မတၤ တအိၣ်နီတခါခါဒံးဘၣ်. အဃိန့ၣ် ပှၤကညီလၢဆၢထၢၣ်လၢ KTLA န့ၣ် သးဒ့ဒီတဂ့ၤ. ဒီးသုးမုၢ်သံၣ်ဘိသ့ၣ်တဖၣ်နာ်က့ ယထံၣ်ဘၣ်လၢအိၣ်ဘၣ်ဖှီၣ်အိၣ်ဘၣ်ယာ်အါမး, လၢ KTLA တကပၤမ့ၢ်ဂ့ၤ KNLA တကပၤမ့ၢ်ဂ့ၤ, မၤလၢအဂ့ၤကတၢၢ်, မၤလၢအဂ့ၤကတၢၢ်. ကဲသိးဒီးပှၤမ့ၢ်နီၤ ပအဲၣ်သု ပအိၣ်လၢပအိၣ်ဘၣ်ဂ့ၤဂ့ၤဝါဝါနာ်က့ ပအဲၣ်သု, ပမ့ၢ်အီၣ်ဘၣ်ညၣ်အုၣ်ထံ သုအီၣ်ဘၣ်ညၣ်အုၣ်ထံလီၤ. ပမ့ၢ်အီၣ်ဘၣ်တဘၣ် သုအီၣ်ဘၣ်တဘၣ်လီၤ. အဃိသတးန့ၣ် တၢ်တခါန့ၣ်န့ၣ် သုတလိၣ်သးဆံးဘၣ်. မၤလၢအဂ့ၤကတၢၢ်, ပမ့ၢ်လီၤဒိသုလီၤဒိလီၤ. အဃိသတးန့ၣ် ယကတဲသုရှင်းရှင်းလီၤ. ယတၢ်အိၣ်ပှဲၤမံၤလဲၣ် ယဟ့ၣ်ကိးမံၤဒဲးလီၤ. သူၣ်ဟးဂီၤသးဟးဂီၤတဂ့ၤ. ဝဲပှၤနာ်က့ ပအိၣ်လၢထံချၢကီၢ်ချၢ ပမၤတၢ်မၤတနံၤ နၣ်ရံၣ်ဆံ ခီၣ်ဘှံး ပစုဘှံး ဘၣ်ဘျီပခိၣ်နူာ်စိ stress အီၣ်ပှၤအိၣ်, ဒ်သိးနသုနာ်က့သုအိၣ်လၢသုးကျါန့ၣ် တၢ်တလၢတပှဲၤဘၣ် ကအိၣ်ကျိချံကျိဝၢ်တလၢတပှဲၤဘၣ်တအိၣ်, ကအိၣ်တၢ်အီၣ်တၢ်အီတလၢပှဲၤ သုကလီၤဘှံးလီၤတီၤ မ့ၢ်ဧါ. လီၤဘှံးလီၤတီၤတဂ့ၤ, ဝံၢ်ဆၢထၢၣ်ကဒါသုသး, သုကဘၣ်မၤတၢ်ခါဆူညါအိၣ်ဒံး, ခဲခဲအံၤန့ၣ် ဝဲကဲဒၣ်တၢ်ဆၢကတီၢ်လၢအဂ့ၤလၢပဂီၢ်လၢပကဒုးဖျိးသုးမီၤစိရိၤလီၤ. အဃိန့ၣ် ဘဲတစ့န့ၣ် ပာ်လၢသုသးပူၤတဂ့ၤ, ကဘၣ်မၤသကိးတၢ်လီၤ. တၢ်တခါန့ၣ် ခီဒုန့ၣ် ယအဲၣ်ဒိးလၢသုအိၣ်လၢသုသူၣ်ကံၢ်သးလဲပူၤ, ပှၤကညီအိၣ်လၢ KTLA လၢထံချၢကီၢ်ချၢမ့ၢ်ဂ့ၤန့ၣ် အဆီၣ်ထွဲ KNLA ဒီဒူၣ်လၢထံလီၢ်ကီၢ်ပူၤ, ဘၣ်မနုၤဃိသးလဲၣ် အဝဲထံၣ်လၢအဝဲအတၢ်ဒုးဒၣ်အတၢ်မၤတၢ်လၢအဂ့ၤလီၤ. လၢခိၣ်နၢ်လၢတဂ့ၤဘၣ်တဒူၣ်န့ၣ် အဝဲသ့ၣ်မးတပာ်လၢအခိၣ်နူာ်ကိးပှၤအိၣ်ဒီဒူၣ် ပှၤသုးမုၢ်သံၣ်ဘိန့ၣ် အတၢ်ကမၣ်တအိၣ်ဘၣ်. အိၣ်ဒၣ်တၢ်ခိၣ်နၢ်စှၤဒံစှၤဂၤလၢ အတၢ်ရဲၣ်တၢ်ကျဲၤအဖီခိၣ်န့ၣ် ကဲထီၣ်က့ၤဝဲဒၣ် ဖိဒံဖိသၣ်အတၢ်ထံၣ်ကမၣ်လိာ်သးတၢ်ဘၣ်ဂ့ၤဂူာ်လီၤ. အဃိန့ၣ် တၢ်သ့ၣ်တဖၣ်လီၤန့ၣ် မၢခိၣ်နၢ်သ့ၣ်တဖၣ်န့ၣ် အဝဲဒၣ်ရဲၣ်ကျဲၤ ဝဲပဝဲစ့ၢ်ကီး ပကတဲစၢၤ ပကမၤစၢၤ ယဲယၤဒုးတသးဟ့နီတကပၤပၤဘၣ်. ယသးဟ့ဒိၣ်ကတၢၢ်ပှၤကညီလၢအိၣ်လၢလီၢ်ခၢၣ်သးလၢဘၣ်သးလဲၤလၢ federal unit လၢ အဝဲဒၣ်ယိဝဲဒၣ်ပှၤကညီဒီကလုာ်ကဘၣ်လဲၤအိၣ်လၢ NUG အဝဲပဒိၣ်တၢ်ပၢတၢ်ပြးဖီလာ် ကဘၣ်လဲၤသီဝဲဒၣ်ပယီၤအတၢ် မတၤဒ်လဲၣ် ယတကးအံၤဘၣ်တၢ်တခါန့ၣ်. အဃိန့ၣ် KTLA န့ၣ် ဆၢထၢၣ်တၢ်ဘၣ်လံ. ပကဘၣ်ပၢပကစၢ်သး ပကဘၣ်မၤလၢအဂ့ၤကတၢၢ် ပတဒုးတၢ်ဘၣ် လၢပတၢ်စုကဝဲၤတလၢပှဲၤဘၣ် ပတဒုးတၢ်ဘၣ်ခီဖျိလၢ ပတၢ်လီၤတိၢ်လီၤကးအိၣ် မ့ၢ်ပနၢ်ပၢၢ် တမ့ၢ်လၢပတဒုး ပတၢ်စုတၢ်ကဝဲၤအိၣ်လံ ပဖီၣ်တၢ်စုကဝဲၤလၢပဆ့ၣ်နီၤအိၣ်ကလီတမ့ၢ်ဘၣ်. ပှၤမ့ၢ်တဲပှၤလၢပတခးတၢ်ဘၣ် ပတမၤတၢ်နီတမံၤမံၤဘၣ်န့ၣ် တဲဒၣ်ဝဲ ပစုပကဝဲၤမ့ၢ်တပှဲၤဘၣ်န့ၣ် ပတဘၣ်လိၣ်လဲၤဘၣ်. ပမ့ၢ်လဲၤနာ်က့ ဒ်သိးဒီးလၢပလဲၤမၤသံလီၤပသးလီၤ. တၢ်န့ၣ်တၢ်ဒုးပျီ နကလဲၤထီၣ်ပှၤ နကျိချံလၢနကလဲၤမၤယဲလဲၣ် တမ့ၢ်ယၤ အဃိန့ၣ် ပှၤတဲသုဖဲတဲသုလၢသုတခးတၢ်ဘၣ်နာ်က့န့ၣ် သူၣ်ဟးဂီၤသးဟးဂီၤတဂ့ၤ. ပှၤကညီလၢတဲအသ့ၣ်တဖၣ်န့ၣ်နာ်က့န့ၣ် အသ့ၣ်ညါကျိချံကျိဝၢ်တပှဲၤဘၣ်. ဘၣ်ဆၣ်သနာ်က့ အဝဲသ့ၣ်မူဒါအိၣ်လၢကဘၣ်တဲဟးဂီၤသု အဝဲသ့ၣ်မူဒါအိၣ်လၢကဘၣ်တဲသု သးဟးဂီၤနီတစဲးတဂ့ၤ. ပကဘၣ်တုၤလၢတၢ်မၤနၢၤဖီတၢၣ်ဒီးတၢ်လီၤ. အဃိန့ၣ် KTLA ဖိကိးဂၤဒဲး သုတဘၣ်လိၣ်သူၣ်ဆံးသးဆံးဘၣ်. သုကျိတအိၣ်ဘၣ် တနီၤနီၤန့ၣ် ကျိတအိၣ်ဘၣ်. ပ KTLA န့ၣ် ဘၣ်ဆၣ်သနာ်က့န့ၣ် အိၣ်မ့ၢ်ဂၢၢ်မ့ၢ်ကျၢၤ တၢ်မၤနၢၤအဖီတၢၣ်န့ၣ် ပှၤကညီလၢအမၤနၢၤတၢ်န့ၣ် အိၣ်ပှၤစှၤဂၤလီၤ. အဃိန့ၣ် ပာ်သးဒူဒူလဲၤဒူဒူ အီၣ်ဒူဒူ လၢတၢ်ထါညါန့ၣ် စကဲမူဘၣ်သးဟဲဟ့ၣ်ဂံၢ်ဟ့ၣ်ဘါသုဒ်လီၤဒီး လၢယအဲၣ်ဒိးဟဲတဲဒၣ် ပှၤကညီလၢ အဝဲဒၣ်ထီဒါတၢ် KTLA လၢထံချၢကီၢ်ချၢဂ့ၤမတၤဒုဂ့ၤ ဒီးဖိ ABC ဒၣ်က့ မ့ၢ်ဘၣ်သးထံၣ်လိာ်သးလၢယၤမဲာ်သကိးမဲာ်ထံၣ်သ့ တဲသကိးလိာ်သးသ့ တၢ်သးယတဘၣ်ထံၣ်လၢနတၢ်အိၣ်မူနသကဲးပဝးနစီၤစဲးလၢ မ့တမ့ၢ်မ့ၢ်တတီဘၣ် နမ့ၢ်တဲခီဒုန့ၣ် ပကဘၣ်လဲၤလၢနဟံၣ်လီၤမးနီၤ. ပတလဲၤမၤဒၢမၤလီၤနၤဘၣ်. ပကအဲၣ်ဒိးလၢနက proof တၢ်လၢနတဲသ့ၣ်တဖၣ်န့ၣ် ပကအဲၣ်ဒိးလၢနတၢ်တဲလၢနတဲသ့ၣ်တဖၣ်န့ၣ် ကဘၣ်အိၣ်ဒီးအထောက်အထား ကဘၣ်အိၣ်လၢ proof ဘၣ်မနုၤဃိသးန့ၣ် နတဲလၢ social media အပူၤအဃိန့ၣ် ယကစၢ်တလဲၤဘၣ်နာ်က့ ယပှၤအိၣ်လီၤ. လၢန state ပူၤလၢနဟံၣ်ကပၤန့ၣ် ပှၤတဲတၢ်မ့ၢ်တဘၣ်န့ၣ် ဘၣ်လိၣ်ဟး reaction န့ၣ် က့ၤကွၢ်ကဒါန comment န့ၣ်, တထူၣ်ဆါလၢနမၤဟးဂီၤနီၢ်ဆဲၣ်တိၢ်ဘၣ် ယတဲနၤ, တၢ် comment တဒူၣ်န့ၣ် တမ့ၢ်တၢ် comment လၢအဂ့ၤနီတခါခါ, မ့ၢ်ဧါ. မၤဟးဂီၤလိာ်သးကဒဲကဒဲခံဂၤန့ၣ်, ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးနီၤ, KTLA မူန့ၣ် KTLA န့ၣ် အါထီၣ်ရုၢ်ရုၢ်လီၤ, အါထီၣ်ရုၢ်ရုၢ်လီၤ. ပသ့ၣ်ညါဘၣ်လၢ အဝဲအလီၢ်ခၢၣ်သးနာ်က့ တၢ်ဟူးတၢ်ဂဲၤဂ့ၤထီၣ်ရုၢ်လီၤ, တၢ်ကရၢကရိဂ့ၤထီၣ်ရုၢ်လီၤ. အဃိန့ၣ် ဘၣ်သးဆံးအလီၢ်တအိၣ်ဘၣ်, ဖဲပှၤကတဲပှၤ တဒုးတၢ်ဘၣ်ခိၣ် တဲဒၣ်ဝဲ, ကမၤမနုၤတဲဒၣ်ဝဲ, တဲဝဲမ့ၢ်တကဲလၢၤဘၣ်တုၤလၢပမ့ၢ်မၤနၢၤတၢ်မုၢ်တနံၤန့ၣ် ကဲသိးဒီးလၢဝဲသ့ၣ်တဲလၢပဆၢထၢၣ်လၢကၠီၤနဒါန့ၣ် ပမုၢ်တနံၤပကတူၢ်ဘၣ်တၢ်မဲာ်ဆှး, တၢ်မဲာ်ဆှးတခါန့ၣ် ဘၣ်သးတူၢ်ဖးယံာ်လံ, အိၣ်ခိးလဲၤလိလီၤ. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး ယွၤဆိၣ်ဂ့ၤသုကိးဂၤဒဲးလၢမုၢ်တဟါညါအံၤနီၤ, ယပှၤကလုာ်ယပှၤကညီလၢထံလီၢ်ကီၢ်ပူၤခဲလၢာ် သုးမုၢ်သံၣ်ဘိခဲလၢာ်နီၤ, ယွၤဆိၣ်ဂ့ၤ.